ကဲ ကဲ ကဲ, ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment လၢအသီတဘျီကဒီးလံနီၤ. တၢ်ဆိကတၢၢ်န့ၣ်န့ၣ် ယသးအိၣ်ကတိၤစံးဘျုးဆၢဂ့ၤဆၢဝါဘၣ်က့ၤပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. အခဲဒုးပကလဲၤကဒီးတၢ်တဲပူတၢ်လၢပျၢၤလၢအသီတဖျၢၣ်ကဒီးနၤနီၤ. တၢ်တဲပူတၢ်လၢပျၢၤလၢ ယကဟဲတဲအီၤလၢဆၢကတီၢ်နၣ်ရံၣ်ခဲန့ၣ်နီၤ, အကမ့ၢ်ကဒီးဝဲဒၣ်လၢ ကၠီဖီၣ်ဃဲကဲထီၣ်သ့ၣ်ခိၣ် ခီဖျိလၢမုၢ်ဃါမုၢ်ကျီၢ်မိၢ်ဝါတဒုအဃိန့ၣ်လီၤနီၤ. ပှၤတၢ်တဲပူတၢ်လၢပျၢၤတယုၢ်မ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီတထံၣ်ဒီးနီၤ ဒီပုၢ်ဒီဝဲၢ်. အခဲဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကလဲၤကဒီးလၢတၢ်တဲပူတၢ်လၢပျၢၤလၢအသီတဖျၢၣ်ကဒီးန့ၣ်လီၤ. တၢ်တဲဝဲဒၣ်လၢညါလၢပျၢၤန့ၣ်နီၤ, ပှၤတဲဝဲဒၣ်ကၠီဖီၣ်ဃဲအိၣ်ဝဲဒၣ်တဂၤနီၤ. တၢ်လၢကၠီဖီၣ်ဃဲတဂၤန့ၣ်န့ၣ်နီၤ ပှၤန့ၣ်ဒုးအိၣ်တဂၤလီၤ. မိၢ်တအိၣ်ပၢ်တအိၣ်ဘၣ်နီၤ, တၢ်လၢဖီၣ်ဃဲမ့ၢ်ပှၤတဲဝဲဒၣ် မိၢ်တအိၣ်ပၢ်တအိၣ် ပုၢ်တအိၣ်ဝဲၢ်တအိၣ်ဘၣ် အိၣ်တဂၤ. ဒီးကၠီဖီၣ်ဃဲတဂၤန့ၣ် ပှၤန့ၣ်န့ၣ် မ့ၢ်ဘၣ်တဲန့ၣ်န့ၣ်နီၤ အဝဲန့ၣ်အိၣ်ဝဲဒၣ်လၢသဝီတဖျၢၣ်န့ၣ်အပူၤန့ၣ်ဒုး လၢအသဝီန့ၣ်န့ၣ် ဘၣ်တၢ်သ့ၣ်ညါလၢအဝဲန့ၣ်မ့ၢ်ပှၤတဂၤလၢအဖှီၣ်ကတၢၢ်လီၤနၤ. အိၣ်ဝဲဒၣ်လၢဟံၣ်ဃးပြဲးတဖျၢၣ်အပူၤ, တၢ်တအိၣ်နီတမံၤဘၣ်, ဟီၣ်ခိၣ်လီၢ်ကျိးလီၢ်ဒီးတအိၣ်, ဒီးတၢ်ကူတၢ်ကၤလၢအဝဲကူကၤဝဲဒၣ်န့ၣ်န့ၣ်နီၤ ကၤဝဲဒၣ်ညၣ်မုၢ်ညၣ်ပြဲး နာ်သက့ဟီန့ၣ်န့ၣ်နီၤ တၢ်လၢကၠီဖီၣ်ဃဲန့ၣ်ခီန့ၣ် တၢ်လၢအိၣ်ဒီးန့ၣ်န့ၣ် အဝဲဒၣ်န့ၣ် အိၣ်ဝဲဒၣ်ဒီးအတနၢ်တဖျၢၣ်နီၤ ကၠီဖီၣ်ဃဲန့ၣ်. ဒီးကၠီဖီၣ်ဃဲန့ၣ်န့ၣ် အဝဲန့ၣ်န့ၣ် အိၣ်တၢ်မ့ၢ်ကၢၢ်လိာ်သးန့ၣ် မုၢ်ဆါခီန့ၣ်န့ၣ် အဝဲကၠီၤလီၤဝဲဒၣ်ဒီးအတနၢ်တဖျၢၣ်န့ၣ် လဲၤဒ့ဝဲဒၣ်လၢထံကျိနံၤန့ၣ်. ကၠီဖီၣ်ဃဲန့ၣ် လဲၤဆ့ၣ်နီၤဒ့ဒီးအတနၢ်တဖျၢၣ်လၢထံကျိနံၤဘျီန့ၣ်ဒီး ပှၤမၤထါဃဲဃဲဃဲနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ပမ့ၢ်ဘၣ်တဲဘၣ်တနံၤတခီန့ၣ်လၢ မုၢ်ဆ့ၣ်ထီၣ်မုၢ်ဂီၤခီန့ၣ်န့ၣ် ကၠီဖီၣ်ဃဲန့ၣ် အဝဲမံပၢၢ်ထီၣ်လီၤဒီး ပှၤအဝဲသူၣ်ဖှံသးညီနၤဧၢ. ကၠီဖီၣ်ဃဲန့ၣ် အဝဲမံပၢၢ်ထီၣ်သူၣ်ဖှံသးညီလီၤဒီး အဝဲဟိးဆၢထၢၣ်လၢမုၢ်ဂီၤခီန့ၣ် အဝဲကၠီၤထီၣ်ဒီးအတနၢ်တဖျၢၣ်လီၤ အဝဲပိာ်လီၤဝဲဒၣ်ကျဲလီၤန့ၣ် လဲၤလီၤလၢသဝီပူၤန့ၣ်. ဒီးအဝဲလဲၤလီၤလၢသဝီပူၤလီၤဒီး ကၠီၤလီၤဒီးတနၢ်တဖျၢၣ်လီၤန့ၣ် အဝဲဟးသးဝံၣ်ပၠးတၢ်ခီခီ ဒ့ပၠးတနၢ်ခီခီဃဲဃဲဃဲ. ဒီးတၢ်တဂီၤန့ၣ်န့ၣ် ကၠီဖီၣ်ဃဲန့ၣ် အဝဲကံၣ်လီၤလဲၤလၢသဝီပူၤဒီး အဝဲဟးဒ့ဒီးတနၢ်တဖျၢၣ်ဒီး အဝဲဟးသးဝံၣ်တၢ်မၤထါငီၤလဲၤလဲၤငီၤလဲၤလဲၤလီၤဒီး အထံၣ်ဝဲဒၣ်ပှၤသဝီဖိတကလုာ်န့ၣ် အနၤဟးလၢကျဲကပၤန့ၣ် အိၣ်ထဲမဲာ်တမုာ်နါတမုာ်ဘၣ်. ပှၤတနီၤနီၤဟီဒီးအိၣ်လၢဟံၣ်ပူၤန့ၣ်ဒီး အိၣ်မဲာ်တမုာ် တနီၤနီၤဒီးအိၣ်လၢဟံၣ်မဲာ်ညါတဲသကိးတၢ်နီၤ. ဖဲန့ၣ်န့ၣ် ပမ့ၢ်ဘၣ်တဲန့ၣ် ပှၤလၢအိၣ်ဖဲကၠီဖီၣ်ဃဲသဝီဖၣ်န့ၣ် ဒူဖိသဝီဖိဒီတဖျၢၣ်န့ၣ်န့ၣ် တၢ်တနံၤန့ၣ် မဲာ်တမုာ်နါတမုာ်နီတဂၤဘၣ်နၤ. ဒီးတုၤလၢကၠီဖီၣ်ဃဲန့ၣ်န့ၣ် အဝဲထံၣ်ဝဲဒၣ်လၢအနၤ အပှၤဒူဖိသဝီဖိ ပှၤအိၣ်လၢသဝီပူၤတကျါဒီး မဲာ်တမုာ်နါတမုာ်အိၣ်ထဲ တၢ်သူၣ်ဘၣ်ဖှီၣ်သးဘၣ်ဖှီၣ်လဲၤဒီး မ့ၢ်ဘၣ်ဒီးတၢ်မနုၤလဲၣ်တၢ်တနံၤညါ. ဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ် အဝဲလဲၤစးဝဲဒၣ် ဖါတံၢ်တကျါလၢအသုသ့ၣ်တဲသကိးတၢ် ဖဲကျဲကပၤန့ၣ်, ဝဲဖါတံၢ်, ဒီးတၢ်တဂီၤညါအံၤ ယမံပၢၢ်ထီၣ်ယဟးလိာ်ကွဲလၢဒူပူၤသဝီပူၤ ယဟးထံၣ်ထဲ ပှၤမဲာ်တမုာ်နါတမုာ် ပှၤဟီၣ်မ့ၢ် တၢ်တနံၤညါလၢသဝီပူၤ ပှၤသဝီဖိကျါမ့ၢ်ဘၣ်ဒီးတၢ်မနုၤလဲၣ်. ဒီးဖါတံၢ်ကျါန့ၣ်ခီဒီးတဲဘၣ်န့ၢ်ဝဲဒၣ်ကၠီဖီၣ်ဃဲန့ၣ်, အဲ ကၠီဖီၣ်ဃဲ, နတကျၢၢ်ဒံးယၤ, အခဲန့ၣ် တၢ်ဂ့ၢ်တၢ်ကျိၤတခါလၢသဝီပူၤသ့ၣ်ခိၣ်ဖးဒိၣ်ထုးထီၣ်ဝဲဒၣ်တၢ်ဂ့ၢ်တၢ်ကျိၤတခါန့ၣ် ပှၤနၢ်ဟူမုာ်ပြးပြးပြးဒီးနတနၢ်ဟူဧါ. ဒီးဖဲန့ၣ်ဘျီဒုန့ၣ်ဒီး ကၠီဖီၣ်ဃဲအီၤန့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်ဖါတံၢ်ကျါန့ၣ်န့ၣ်, ဒီးယကျၢၤတၢ်နီတမံၤဝဲလဲၣ် ဖါတံၢ် အခဲန့ၣ် လၢသဝီပူၤသ့ၣ်ခိၣ်ဖးဒိၣ်အထုးထီၣ်ဒီးမနုၤတၢ်ကလုၢ်လီၤခဲန့ၣ်. ဒီးတၢ်တနံၣ်ညါဒီး ဒူပူၤသဝီပူၤပှၤဖံးအီၣ်မၤအီၣ်တၢ်တဘၣ်ဂီၢ်ဘၣ်ဒွးအဃိသတးန့ၣ်ဒီး အခဲအံၤန့ၣ် လၢဒူပူၤသဝီပူၤန့ၣ် နသ့ၣ်ညါတီလီၤမၢ်. ပှၤဒူဖိသဝီဖိဒီသဝီဒီတဖျၢၣ်န့ၣ်န့ၣ် အါတက့ၢ်န့ၣ်န့ၣ် ပှၤလဲၤဟံးလိၣ်ဆိးက့လၢသ့ၣ်ခိၣ်တဂၤန့ၣ်အိၣ် ပှၤမ့ၢ်မၤအီၣ်တၢ်တနံၣ်ဂီၢ်တနံၣ်ဂီၢ်န့ၣ်န့ၣ် အဝဲဒၣ်ပှၤဒူဖိသဝီဖိဒီတသဝီန့ၣ်န့ၣ် နမ့ၢ်ဘၣ်ကွၢ်က့ၤဃဲၤဃဲၤန့ၣ်န့ၣ် ပှၤအိၣ်လၢသဝီပူၤကျါန့ၣ် အသုသ့ၣ်တၢ်ဖံးအီၣ်မၤအီၣ်ကဘၣ်ဂီၢ်ဂီၢ်န့ၣ်န့ၣ် အသုသ့ၣ်န့ၣ် လဲၤဟံးဆိးက့လၢသ့ၣ်ခိၣ်ဖးဒိၣ်န့ၣ်အိၣ်. ခီဖျိလၢတၢ်တနံၣ်ညါန့ၣ် တၢ်ဖံးအီၣ်မၤအီၣ်တဘၣ်ဂီၢ်ဒီး မူခိၣ်ကလံၤသီၣ်ဂီၤတဘၣ်ဂီၢ်ဘၣ်အဃိသတးန့ၣ်နီၤ ပှၤဒူဖိသဝီဖိကျါန့ၣ် အသူၣ်အီၣ်ဖျးအီၣ်တၢ်န့ၣ် ဟးမုၢ်ဟးဂီၤလၢကၠီ အသုသ့ၣ်လၢကဘၣ်ဟ့ၣ်က့ၤဝဲဒၣ်အကျိၣ်အစ့လၢသ့ၣ်ခိၣ်ဖးဒိၣ်န့ၣ်ဒီး အသုသ့ၣ်ဟ့ၣ်တန့ၢ်လၢၤဘၣ်. အဃိသတးန့ၣ်န့ၣ်နီၤ အခဲန့ၣ်န့ၣ် သ့ၣ်ခိၣ်ဖးဒိၣ်န့ၣ်န့ၣ် အဝဲဟ့ၣ်ဝဲဒၣ်တၢ်ကလုၢ်လၢ ပှၤကိးဂၤဒဲးလၢမ့ၢ်တဟဲဟ့ၣ်က့ၤယၤစ့အ့ၣ်ခဲလၢာ်ဘၣ်န့ၣ်န့ၣ် အတဲဝဲဒၣ်လၢအကဟံးက့ၤပှၤကျီၢ်ပှၤပနၢ်ခဲလၢာ်လီၤ. အဃိန့ၣ် ခဲန့ၣ်န့ၣ် ပှၤအါဒံအါဂၤန့ၣ် ဘၣ်လဲၤဟ့ၣ်က့ၤအကျီၢ်ပနၢ်လၢသ့ၣ်ခိၣ်ဖးဒိၣ်တဂၤန့ၣ်အိၣ်, တုၤလၢအသုသ့ၣ်က့ၤလီၤက့ၤ အသုသ့ၣ်ကမူၤကမၣ်လၢက့အ့ၣ်မ့ၢ်တိၢ်မး သ့ၣ်ခိၣ်ဖးဒိၣ်တဂၤန့ၣ် က့ၤဟ့ၣ်က့ၤပှၤသဝီဖိကျီၢ်. အဃိန့ၣ်ဒီး ခဲန့ၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ တၢ်ဖံးအီၣ်မၤအီၣ်တဘၣ်ဂီၢ်ယံၤဘၣ်. ဝံၤဘျီဒုန့ၣ်ဒီး အသုသ့ၣ်ကျီၢ်ပနၢ်သ့ၣ်တဖၣ်န့ၣ် ကဲထီၣ်က့ၤဝဲဒၣ်သ့ၣ်ခိၣ်ဖးဒိၣ်တဂၤန့ၣ်အတၢ်န့ၣ် ဖဲန့ၣ်ဘျီဒီး ကၠီဖီၣ်ဃဲန့ၣ် အဝဲသ့ၣ်ညါက့ၤဝဲဒၣ်လံနီၤ. အပှၤဒူဖိသဝီဖိကျါဒုးဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလံ, ခီဖျိလၢတၢ်ဖံးအီၣ်မၤအီၣ်တဘၣ်ဂီၢ်ဘၣ်နီၤ. ဝံၤဘျီဒုန့ၣ်ဒီး အသုသ့ၣ်လဲၤဃ့လိာ်ဆိစ့လၢသ့ၣ်ခိၣ်ဖးဒိၣ်အိၣ်လၢဒူပူၤသဝီပူၤန့ၣ်န့ၣ်နီၤ လီၤက့ၤဝဲတန့ၢ်လၢၤဘၣ်ဘျီဒုန့ၣ်ဒီး အသုသ့ၣ်ကျီၢ်ပနၢ်သ့ၣ်တဖၣ်န့ၣ်န့ၣ် ဘၣ်လဲၤပီၢ်လီၤဟ့ၣ်လီၤက့ၤဝဲဒၣ်လၢသ့ၣ်ခိၣ်ဖးဒိၣ်တဂၤန့ၣ်အိၣ်. ဖဲန့ၣ်ဘျီဒီး အဝဲဒၣ် ပကတဲ ကၠီဖီၣ်ဃဲန့ၣ်န့ၣ် အဝဲတဲန့ၢ်ဖါတံၢ်ကျါန့ၣ် ယနၢ်ပၢၢ်လံဖါတံၢ် မ့မ့ၢ်ကန့ၣ်ဒုး ဘၣ်တၢ်နီတမံၤဘၣ်. ယဆိကမိၣ်သးမ့ၢ်ဒီးပှၤဒူဖိသဝီဖိကျါဒီး မဲာ်တမုာ်နၢ်တမုာ်ဒီးဟီၣ်ဒီးယဒီတသဝီဘျီဒီး ယတယာ်တၢ်ခိၣ်တၢ်ခံတဘၣ်ယံၤဘၣ်. ဖဲန့ၣ်ဘျီန့ၣ် ပမ့ၢ်ဘၣ်တဲန့ၣ် ကၠီဖီၣ်ဃဲန့ၣ် တုၤလၢအဝဲကးဝဲကညီလၢ တၢ်ဂ့ၢ်တၢ်ကျိၤတုၤလၢအသ့ၣ်ညါဘၣ်ဝဲဝံၤလၢာ်ဘျီန့ၣ် အဝဲပိာ်ထီၣ်ကျဲဘျီန့ၣ် အဝဲလဲၤလီၤ. အဝဲကၠီလီၤဒီးအတနၢ်တဖျၢၣ်ဒီးဘျီန့ၣ် အဝဲပိာ်ထီၣ်ကျဲဘျီန့ၣ် အဝဲဟးဟးဘျီန့ၣ်နီၤ အဝဲထံၣ်ဝဲဒၣ်လၢပှၤအိၣ်ဖဲဒူပူၤသဝီပူၤကျါန့ၣ် ဒီးဟီၣ်ဒီးယၢၤသဝီဒီတဖျၢၣ်ဘျီဒုန့ၣ်ဒီး အဝဲတူၢ်ဘၣ်လၢသးအိၣ်န့ၣ် တူၢ်ဘၣ်ဝဲဒၣ်တမုာ်ဘၣ်နီၤ. ဒီးကၠီဖီၣ်ဃဲန့ၣ် အဝဲဆိကမိၣ်လီၤဝဲဒၣ်လၢသးအိၣ် ပှၤထံၣ်ဘၣ်ယပှၤဒူဖိသဝီဖိဘၣ်ဟီၣ်ဒီးမဲာ်ထံဒီးမဲာ်နိခီဖျိလၢတၢ်ဖံးအီၣ်မၤအီၣ်တဘၣ်ဂီၢ်ဘၣ်ဒီး အဃိန့ၣ်န့ၣ် အသုသ့ၣ်အတၢ်အိၣ်တၢ်ယၢၤလၢကျီၢ်ပနၢ်သ့ၣ်တဖၣ်န့ၣ် ဘၣ်ကဲထီၣ်က့ၤသ့ၣ်ခိၣ်တၢ် တၢ်ယမၤစၢၤဝဲသ့ၣ်မ့ၢ်သ့ဒီး ယကမၤစၢၤဘၣ်ဝဲသ့ၣ်တထံၣ်ဧါ. ကိးညါလၢယၤတဂၤ ယတဟံးဘၣ်သ့ၣ်ခိၣ်အစ့ဘၣ်မး. ယမ့ၢ်ဟံးဘၣ်သ့ၣ်ခိၣ်စ့ဒီး ယၤဒုးယကဘၣ်ဟ့ၣ်က့ၤသ့ၣ်ခိၣ်တဂၤန့ၣ် တၢ်မနုၤလဲၣ်မးန့ၣ် တၢ်တအိၣ်ဒီးယၤနီတမံၤဘၣ်. ဒီးဖဲန့ၣ် ပမ့ၢ်ဘၣ်တဲန့ၣ် ကၠီဖီၣ်ဃဲန့ၣ်န့ၣ် အဝဲကၠီလီၤဒီးအတနၢ်တဖျၢၣ်ဘျီန့ၣ် တုၤလၢအဝဲသ့ၣ်ညါတၢ်ဂ့ၢ်တၢ်ကျိၤယါန့ၣ်ဘျီန့ၣ် အဝဲတဟးသးဝံၣ်တၢ်ပလၢပလါလၢၤဘၣ်နီၤ. အဝဲကၠီလီၤဒီးတနၢ်တဖျၢၣ်လီၤဒီး အဝဲပိာ်လီၤကျဲလဲၤ ဒီးအဝဲလဲၤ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 ဒီးဘျီန့ၣ်န့ၣ် အဝဲလဲၤတိၢ်ဝဲဒၣ်လၢဖါတံၢ်တဂၤနၤ. ဒီးတံၢ်တဂၤန့ၣ်န့ၣ် ပှၤကိးဝဲဒၣ်အမံၤလၢတံဘိနၤဧၢ. ဒီးတံဘိတဂၤန့ၣ်န့ၣ် အဝဲအိၣ်ဝဲဒၣ်လၢအဟံၣ်မဲာ်ညါလီၤန့ၣ် အဝဲတီၢ်ဝဲဒၣ်အကသ့ၣ်တဒုန့ၣ်နၤ. အကသ့ၣ်တဒုန့ၣ် လၢအပျိခိၣ်အန့ၣ် အဝဲပာ်ထီၣ်ဝဲဒၣ်ဒီးပကတဲအထၢၣ်ဖးဒိၣ်တဖျၢၣ်ခံဖျၢၣ် ဒီးကၠီဖီၣ်ဃဲန့ၣ်ဒီး အဝဲလဲၤတုၤလၢတံဘိဟံၣ်လီၤဒီး အဝဲကွၢ်ဝဲဒၣ်အုးဒီးတံဘိတဂၤဒီး တီၢ်ပသ့အကသ့ၣ်ဖးဖိတဒုဒီး မ့ၢ်အဘၣ်ဒီးတၢ်မနုၤလဲၣ်. ဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ် တုၤလၢအဝဲလဲၤထံၣ်ဝဲဒၣ်ဖါတံၢ်တံဘိတဂၤ တီၢ်ဝဲဒၣ်အကသ့ၣ်ဖးတဒုန့ၣ် တီၢ်မးတီၢ် တီၢ်မးတီၢ် အကသ့ၣ်တဒုန့ၣ်ဒီး တစံးတလဲၤယံၤဘၣ်နၤ. ဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ် အဝဲစံးဝဲဒၣ်တံဘိန့ၣ်, ဝဲတံဘိ, ဒီး ဘၣ်လဲၣ်နဘၣ်တီၢ်ပသ့ညီနကသ့ၣ်တဒု ဒီးတံဘိဒီးအဝဲတဲန့ၢ်ကၠီဖီၣ်ဃဲန့ၣ်, ဒီးယကသ့ၣ်တဒုအကၢၣ်သံကျူသံလဲၣ်, ပှၤကသ့ၣ်လၢအဂၤန့ၣ် အထဲတမီၣ်န့ၣ်န့ၣ် ပှၤမၢအီၣ်သ့ ပှၤမၢအဟးအတီၢ်ဝဲကညီ, အလဲၤသ့က့ၤသ့, ယကသ့ၣ်တဒုန့ၣ် အကၢၣ်သံအံၤနတီၢ်လံမးန့ၣ် အတဟးဘၣ်. အဃိန့ၣ်ဒီးယကသိၣ်လိသီလိဝဲလၢမူးမူးနီၢ်နီၢ်နီတထံၣ်. ဒီးကၠီဖီၣ်ဃဲအီၤဒီး အဝဲတဲန့ၢ်တံဘိန့ၣ်, အဲ, တံဘိနတီၢ်ပသ့ နကသ့ၣ်တဒုဒုသံဝဲယၤ နတၢ်နတီၢ်ပှၢ်တၢၢ်နကွၢ်ဝဲနကသ့ၣ်န့ၣ် အပျိဘျိးအခံဘျိး, နတီၢ်မ့ၢ်တလဲၤလၢၤဘၣ်ဒီးတီၢ်လၢၤတဂ့ၤသၢ. ဒီးတံဘိဒီးအဝဲတဲန့ၢ်ကၠီဖီၣ်ဃဲန့ၣ်, ယကသ့ၣ်ဒီးယကစၢ် ကၠီဖီၣ်ဃဲ နတဘၣ်လိၣ်ဟဲတဲအါတဲစှၤယၤတဂ့ၤ, နတၢ်လဲၤအိၣ်န့ၣ်နလဲၤ, နၤန့ၣ်နတၢ်ဖံးတအိၣ်တၢ်မၤတအိၣ်ဘၣ် မုၢ်ဆ့ၣ်ဆ့ၣ်အိၣ်နဟးပိာ်ကျဲနကၠီလီၤဒီး နတနၢ်တဖျၢၣ်န့ၣ် လဲၤက့ၤအီၤ နတဘၣ်လိၣ်ဟဲတဲပ့ၤပိာ်ယၤဒၣ်တဂ့ၤ. ဖဲန့ၣ်ဘျီဒီးကၠီဖီၣ်ဃဲအီၤန့ၣ် အဝဲတတဲအါတၢ်ဒီးဖါတံၢ်တဂၤန့ၣ်လၢၤက့ဘၣ်. အဝဲကၠီလီၤဒီးတနၢ်တဖျၢၣ်ဒီး အဝဲပိာ်ထီၣ်ကျဲလီၤန့ၣ် လဲၤထီၣ်လီၤ. ကၠီဖီၣ်ဃဲန့ၣ် အဝဲလဲၤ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 လီၤန့ၣ်န့ၣ်, ပှၢ်တၢ်တဂီၤန့ၣ် အဝဲဟးတပှၢ်တၢၢ်န့ၣ် မုၢ်ကထူဘၣ်နၤ. အဝဲကွၢ်ဝဲဒၣ်ဒီးလၢ ကွၢ်လီၤလၢမူခိၣ်လၢမူကပိာ်လီၤဒီး မုၢ်တဘ့ၣ်ဟဲထီၣ်လီၤတၢ်တခါဒီး မုၢ်ကထူလီၤမး, တၢ်အံၤဒုး ဘၣ်ဒီးကဘၣ်လဲၤဟးလၢသဝီချၢလၢထံကျိနံၤ လၢထံကျိနံၤန့ၣ်, မၤသးတၢ်ကိၢ်ဆါလီၤကါအံၤ ဘၣ်လဲၤအိၣ်ခုၣ်လၢထံကျိနံၤတထံၣ်ဧါ, လဲၤဆ့ၣ်နီၤဒ့ပၠးတနၢ်မၤပၠးထါဃဲၤဃဲၤဃဲၤ. တၢ်တဝီညါန့ၣ်န့ၣ် ကၠီဖီၣ်ဃဲန့ၣ်န့ၣ် အဝဲကၠီလီၤဒီးတနၢ်တဖျၢၣ်လီၤ အဝဲလဲၤအိၣ်ဝဲဒၣ်လၢသဝီချၢလၢထံကျိနံၤန့ၣ်. အဝဲလဲၤတုၤလၢထံကျိနံၤဘျီဒီး ကၠီဖီၣ်ဃဲန့ၣ် အဝဲဆ့ၣ်နီၤအိၣ်ဘှံးဝဲဒၣ်လၢထံကျိကၢၢ်နံၤန့ၣ် ပှၢ်ထံကျိဖိဟဲလီၤယွၤလီၤသီၣ်ရဲၣ်ရဲၣ်ရဲၣ်, ဒီးလၢထံကျိကၢၢ်နံၤဟီဒုးမၤသးတၢ်ခုၣ်ယဲနီၤ. ဘျီဒီးကလံၤဖိဟဲယွၤသွံသွံသွံ လၢသ့ၣ်ခံအီၤဒီး ဘၣ်တထံၣ်န့ၣ် ထိၣ်ဖိလံၣ်ဖိဟဲကိးနီၤ. ဘျီဒီးလၢထံကျိနံၤဟီန့ၣ် ထိၣ်ဖိလံၣ်ဖိဟဲလီၤအီၣ်ပၠးထံပူၤထံၣ်ပူၤထံၣ်. ဖဲန့ၣ်ဘျီဒီး ကၠီဖီၣ်ဃဲန့ၣ် အဝဲန့ၣ်ဟီန့ၣ် ပမ့ၢ်ဘၣ်တဲန့ၣ် ကိးမုၢ်နံၤဒဲးန့ၣ် အဝဲလဲၤအိၣ်ဘှံးလၢထံကျိနံၤကိးမုၢ်နံၤလီၤနီၤ. ဖဲမုၢ်ဆါခီန့ၣ်န့ၣ် ကၠီဖီၣ်ဃဲန့ၣ် ကၠီလီၤဒီးတနၢ်တဖျၢၣ်လီၤဒီး အဝဲလဲၤအိၣ်ဝဲဒၣ်လၢထံကျိနံၤန့ၣ် ဒ့ဒီးတနၢ်မၤဝဲဒၣ်ယၤန့ၣ်ကိးမုၢ်နံၤ. ဒီးတၢ်တနံၤနံၤန့ၣ် ကၠီဖီၣ်ဃဲန့ၣ်န့ၣ် အဝဲလဲၤအိၣ်ဝဲဒၣ်လၢထံကျိနံၤဘျီဒီး အဝဲဆ့ၣ်နီၤဒ့ဝဲဒၣ်ဒီးတနၢ်သးဝံၣ်ဒၣ်တၢ်တဲနဲတဲနဲတဲနဲငဲငဲတကၠိၢ်ဖိလီၤန့ၣ်န့ၣ်နီၤ, လၢတၢ်တပာ်သူၣ်ပာ်သးဘၣ်န့ၣ် လၢတၢ်ပကတဲဖဲတၢ်ကပၤဖဲကၠီဖီၣ်ဃဲအလီၢ်ခံန့ၣ်န့ၣ် တၢ်ဟဲသီၣ် ရွှာ ရွှာ ရွှာနၤ. အန့ၣ်ဘျီဒီးကၠီဖီၣ်ဃဲန့ၣ် တုၤလၢအဝဲနၢ်ဟူဝဲဒၣ်လၢလီၢ်ခံန့ၣ် ဒ်သိးတၢ်ဟဲယီၢ်သ့ၣ်လၢဃ့သီၣ်ရွှာပြးပြးလီၤဒီး ဝဲဟ့ၣ်တၢ်တခါတၢ်မနုၤလဲၣ်နၤ ဟဲသီၣ်လၢလီၢ်ခံခါ. အဝဲကွၢ်လီၤလီၢ်ခံဘျီဒီး ထံၣ်ဝဲဒၣ်လၢကျီၢ်မိၢ်ဝါတဒုနၤ. ဒီးကျီၢ်မိၢ်ဝါတဒုဒီး မတဂၤကျီၢ်မိၢ်ဝါတဒုလဲၣ်. ယဟဲအိၣ်ဖဲကိးနံၤကိးနံၤ ယတထံၣ်ကျီၢ်မိၢ်ဟဲဖဲနီတဘျီဒီး လၢတၢ်တနံၤညါကျီၢ်မိၢ်တဒုဒီး မ့ၢ်မတဂၤကျီၢ်မိၢ်တဒုလဲၣ်နၤ. ကျီၢ်ဝဲဒုတမ့ၢ်ပှၤဒူပူၤသဝီပူၤကျီၢ်ဘၣ်. ဒီးကၠီဖီၣ်ဃဲန့ၣ် အဝဲကွၢ်ဝဲဒၣ်ကျီၢ်မိၢ်ဝါတဒုဒု တဘၣ်မ့ၢ်ပှၤဒူပူၤသဝီပူၤကျီၢ်ဘၣ်. ဘၣ်မနုၤဃိလဲၣ် အခဲအံၤန့ၣ် လၢဒူပူၤသဝီပူၤန့ၣ် သ့ၣ်ခိၣ်ဖးဒိၣ်န့ၣ်န့ၣ် အဝဲလူၤဟံးက့ၤဝဲကျီၢ်လၢာ်လံဒီး ကျီၢ်တဒုဒုကဘၣ်မ့ၢ်ပှၤလၢဒူသဝီလၢအဂၤကျီၢ်ဧါ, မ့တမ့ၢ်ဘၣ်ခီဒုန့ၣ် ကဘၣ်မ့ၢ်ကျီၢ်ဟးဖျိးကျီၢ်လၢအအိၣ်လၢပှၢ်ပူၤကစူၤကစၢ်အိၣ်တဘၣ်ဟီဧါ သ့ၣ်ညါက့ဘၣ်နီၤ. ဒီးဖဲန့ၣ်ဘျီဒီး ကၠီဖီၣ်ဃဲန့ၣ် တုၤလၢအဝဲထံၣ်ဝဲဒၣ်ကျီၢ်မိၢ်ဝါတဒုန့ၣ်ဘျီန့ၣ် အဝဲ စံးဝဲဒၣ်ကျီၢ်မိၢ်ဝါတဒုန့ၣ်, ဝဲကျီၢ်မိၢ်ဝါ, ဒီးနတၢ်အံၤ နဟးဖျိးနဟဲလၢထံကျိနံၤနတၢ်အံၤမ့ၢ် ခဲမုၢ်ကနကစၢ်ကဟးလူၤဃုနၤသု. ဒီးဖဲန့ၣ်ဘျီဒီးကျီၢ်မိၢ်ဝါတဒုန့ၣ် အတၢ်တတဲဆၢအတၢ်နီတမံၤယဲဘၣ်. ဒီးကၠီဖီၣ်ဃဲအီၤဒီး အဝဲကွၢ်ဝဲဒၣ်ကျီၢ်မိၢ်ဝါတဒုအီၤန့ၣ် မၤသးအဒိၣ်တၢ်ဘီၣ်ဘီၣ်သိသိလီၤဂာ်ဒ်သိးကျီၢ်မိၢ်တဒုလၢအနုၢ်ထံအိၣ်နီၤ. ဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ် အဝဲတဲန့ၢ်ကျီၢ်မိၢ်ဝါတဒုန့ၣ်, နမ့ၢ်တလဲၤတက့ၤနီတကၠိၢ်ဘၣ် နမ့ၢ်အိၣ်ဒီးယၤဖဲအိၣ် တုၤလၢမုၢ်ဟါနကစၢ်မ့ၢ်ဟဲပိာ်ကၠိၣ်က့ၤနၤန့ၣ် နက့ၤပိာ်က့ၤနကစၢ်ခံန့ၣ်. ဖဲန့ၣ်ဘျီန့ၣ်န့ၣ် ပမ့ၢ်ဘၣ်တဲန့ၣ်နီၤ ကျီၢ်မိၢ်ဝါတဒုန့ၣ် အဝဲဟဲအိၣ်ဝဲဒၣ်ဒီးကၠီဖီၣ်ဃဲဖဲထံကျိနံၤန့ၣ်, မ့မ့ၢ်လၢကၠီဖီၣ်ဃဲအီၤဒီး ဆ့ၣ်နီၤဖဲထံကျိနံၤဒီး ဒ့ပၠးဒီးတနၢ်သးဝံၣ်ပၠးတၢ်ဃဲဃဲဃဲ. ဒီးဖဲန့ၣ်န့ၣ် ကျီၢ်မိၢ်ဝါတဒုန့ၣ်န့ၣ် ပမ့ၢ်ဘၣ်တဲန့ၣ်န့ၣ်နီၤ အဝဲဆ့ၣ်နီၤကွၢ်ကနၣ်ဝဲဒၣ်ဒီးကၠီဖီၣ်ဃဲဒ့တနၢ်သးဝံၣ်တၢ်န့ၣ်န့ၣ်, ဒီးကၠီဖီၣ်ဃဲနာ်က့ၤသ့ၣ်ဒီး အဝဲဒ့တနၢ်ခီခီသးဝံၣ်တၢ်ခီခီဒီး ကွၢ်ဝဲဒၣ်ကျီၢ်မိၢ်ဝါတဒုဒီးကၢ်လဲၣ်နၤ, ယဆ့ၣ်နီၤဒ့တနၢ်မၤထါဒီး အဝဲကွၢ်ယၤလံကျိၣ်လံကျိၣ်လီၤဂာ်လၢအနၢ်ပၢၢ်ယသးဝံၣ်တၢ်ခီလဲၣ် ကျီၢ်မိၢ်တဒု. ကျီၢ်မိၢ်ဝဲဒုမ့ၢ်ကျီၢ်မိၢ်လၢအမူးနီၢ်နီၢ် ယၤဘၣ်ကြီကျီၢ်မိၢ်လၢပှၢ်ကစၢ်ဂီၤ တဲတဘၣ်ယံၤဘၣ်နၤဒၣ်. ဒီးပမ့ၢ်ဘၣ်တဲန့ၣ်န့ၣ်နီၤ အကဲဝဲဒၣ်ကျီၢ်မိၢ်ဝါတဒုန့ၣ်ခီန့ၣ်န့ၣ် အမ့ၢ်ဝဲဒၣ်မုၣ်ဃါမုၣ်တဂၤလၢအလိၣ်လိာ်သးလၢကျီၢ်မိၢ်ဝါနီၤ. ဒီးဖဲန့ၣ်ဘျီဒီးကၠီဖီၣ်ဃဲန့ၣ်န့ၣ် အဝဲအိၣ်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 တုၤလၢမုၢ်လီၤဘၣ်မုၢ်ကဟါလီၤဘျီန့ၣ်နီၤ, နၤ ကၠီဖီၣ်ဃဲဒီးကွၢ်ဝဲဒၣ်ကျီၢ်မိၢ်ဝါတဒုဒီး စးထီၣ်လၢ ဟဲတုၤလၢယအိၣ်အံၤန့ၣ် ဆ့ၣ်နီၤအိၣ်ဖဲယမဲာ်ညါအံၤန့ၣ် ကိးလီၤဒီး ကွၢ်ယမဲာ်သၣ်ဒီဒီတနံၤသီသီတဟါ တက့ၤက့ၤဘၣ်. အအံၤဒီးမုၢ်ဘၣ်လံဒီးတထံၣ် အကစၢ်ဟဲပိာ်ကၠိၣ်အီၤက့ၤဘၣ်. ဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ် အဝဲတဲန့ၢ်ကျီၢ်မိၢ်ဝါတဒုန့ၣ်, ဒီးကျီၢ်မိၢ်ဝါ နတၢ်အံၤ နကစူၤကစၢ်တဟဲပိာ်ကၠိၣ်နၤဒံးမ့ၢ် နကစူၤကစၢ်တအိၣ်ဘၣ်ခီဧါ. မ့မ့ၢ်ကၢ်အံၤဒု နတၢ်အံၤဒု နကစၢ်မ့ၢ်တဟဲပိာ်ကၠိၣ်နၤဘၣ်ခီဒု ဘၣ်ဒီးဒု နဘၣ်က့ၤပိာ်ယခံလၢယဟံၣ်လီၤ. ဒီးဖဲန့ၣ်ဒီး ပမ့ၢ်ဘၣ်တဲန့ၣ် ကၠီဖီၣ်ဃဲန့ၣ် တုၤလၢအဝဲတဲကျီၢ်မိၢ်ဝါတဒုန့ၣ်ယါန့ၣ်ဘျီန့ၣ် ကျီၢ်မိၢ်ဝါတဒုန့ၣ် ကျဲၣ်ကျါလီၤခိၣ်မဲာ်. တုၤလၢကျီၢ်မိၢ်ဝါတဒုန့ၣ် ကျဲၣ်ကျါလီၤခိၣ်မဲာ်လီၤဒီး ကၠီဖီၣ်ဃဲန့ၣ် အဝဲတဲဘၣ်န့ၢ်ကျီၢ်မိၢ်ဝါန့ၣ်, ဟ့ၣ် ကျီၢ်မိၢ်ဝါ, တၢ်နီၢ်ကနၤအံၤ ယတဲနၤတုၤလၢက့ၤပိာ်ယခံဘျီဒု နကျဲၣ်ကျါလီၤနခိၣ်မဲာ်လီၤဂာ်လၢနနၢ်ပၢၢ်ယတဲတၢ်ခီမုၢ်နဒၣ်အံၤ. မ့မ့ၢ်ကၢ်န့ၣ် နက့ၤပိာ်ယခံအီၤ ယက့ၤကိးနၤလၢယဟံၣ်ဒၣ်ဝဲ. ဒီးဖဲန့ၣ်ဘျီဒီး ကၠီဖီၣ်ဃဲဒီးတၢ်အဝဲအိၣ်ဒီးတၢ်မုၢ်လီၤဘၣ်လံဒီး ကွၢ်ဝဲဒၣ်ကျီၢ်မိၢ်ဝါတဒုတက့ၤတလဲၤနီတကၠိၢ်ဘၣ် တထံၣ်ကစူၤကစၢ်ဟဲကိးက့ၤဘၣ်ဘျီဒီး ကၠီဖီၣ်ဃဲန့ၣ် အဝဲကိးလီၤဝဲဒၣ်ဒီးကျီၢ်မိၢ်ဝါတဒုလီၤဒီးအဝဲက့ၤနီၤ. ဒီးကၠီဖီၣ်ဃဲန့ၣ် တုၤလၢအဝဲကိးလီၤဝဲဒၣ်ဒီးကျီၢ်မိၢ်ဝါတဒုန့ၣ် အဝဲက့ၤက့ၤက့ၤဘျီန့ၣ်နီၤ, တၢ်တဟါန့ၣ်န့ၣ် အဝဲက့ၤလၢကျဲန့ၣ် က့ၤမူကိးဒီးကျီၢ်မိၢ်ဝါတဒုလီၤဒီး အဝဲက့ၤဖၠးဘၣ်ကျဲလၢပကတဲဖဲတံဘိဟံၣ်န့ၣ်နီၤ. တံဘိတဂၤဃီလၢအဝဲဟဲတိလၢကျဲတီလိၤအတၢ်တီၢ်ဝဲဒၣ်ကသ့ၣ်ပျိတဂၤန့ၣ်န့ၣ် ဒီးတံဘိန့ၣ်န့ၣ် တုၤလၢအဝဲထံၣ်လီၤဝဲဒၣ် ကၠီဖီၣ်ဃဲတဂၤဟဲက့ၤကိးဒီးကျီၢ်မိၢ်ဝါတဒုလီၤဒီး အနီၤ အဝဲကွၢ်ဝဲဒၣ်ဒီး ကၠီဖီၣ်ဃဲတဂၤဒီး အလဲၤန့ၢ်ဒီးအကျီၢ်မိၢ်ဝါတဒုဖဲလဲၣ်, အကျီၢ်မိၢ်ဝါတဒုဒိၣ်ဒၣ်ဘီၣ်ဘီၣ်သိသိဝါဝါဖိဂ့ၤကၢ်မး, ပှၤတဂၤဒီး ယထံၣ်ဒီးညီနုၢ်ဒီး အတၢ်တအိၣ်တၢ်တယၢၤတၢ်တအိၣ်ဒီးနီတမံၤ, အလဲၤန့ၢ်ဒီးကျီၢ်မိၢ်ဝါတဒုမ့ၢ်လဲၤန့ၢ်ယဝဲကျဲဝဲလဲၣ်. ဖဲန့ၣ်ဘျီန့ၣ် တံဘိန့ၣ် အဝဲစံးဝဲဒၣ်ကၠီဖီၣ်ဃဲန့ၣ်, ဝဲကၠီဖီၣ်ဃဲ, ဒီးနတၢ်အံၤ နလဲၤန့ၢ်ဒီးနကျီၢ်မိၢ်ဝါတဒုဖဲလဲၣ်နတၢ်အံၤ, ဘၣ်ယၤဒီးနၤတဂၤဒီး ယထံၣ်နၤဒီး နတမ့ၢ်ပှၤတၢ်အိၣ်တၢ်ယၢၤ ပှၤဖှီၣ်သံယာ်ဂီၤ တၢ်တအိၣ်ဒီးနၤနီတမံၤ တၢ်တဟါညါအံၤဒီး နဟဲက့ၤမူဒီးကျီၢ်မိၢ်ဝါတဒု, မိၢ်အဂီၢ် ယထံၣ်မုၢ်နၤဒီးနလဲၤဟီၣ်ဒီး နတလဲၤကၠီမုၢ်ဒီးတၢ်နီတမံၤအိၣ်နကၠီဒီး နတနၢ်တဖျၢၣ်ဒီး နတၢ်နလဲၤထံၣ်န့ၢ်ကျီၢ်မိၢ်ဝါတဒုဖဲလဲၣ်. တုၤလၢ တံဘိန့ၣ် အဝဲတဲကၠီဖီၣ်ဃဲလၢတၢ်တအိၣ်တၢ်တယၢၤဘၣ်ကၢ်အံၤကၢ်ဘၣ်လီၤန့ၣ် ကၠီဖီၣ်ဃဲအီၤဒီးလၢသးဝံၤအီၤမၤသးတူၢ်ဘၣ်တစဲးတမှဲးကဲနီၤ တၢ်ဝဲတဲအီၤတၢ်ကတိၤဆါဆါယါန့ၣ်ဘျီ. နာ်က့အီၤန့ၣ် ကၠီဖီၣ်ဃဲန့ၣ်လၢ အမဲာ်သၣ်န့ၣ် အဝဲတပာ်ဖျါထီၣ်တၢ်တူၢ်ဘၣ်နီတမံၤဘၣ်. အဝဲတဲဘၣ်န့ၢ်ဝဲဒၣ်တံဘိန့ၣ် တံဘိ ကျီၢ်မိၢ်ဝါတဒုဒု အဝဲဒၣ်ယလဲၤထံၣ်န့ၢ်လၢသဝီချၢလၢ ထံကျိနံၤကပၤလၢပှၢ်ပူၤန့ၣ် မ့ၢ်မတဂၤကျီၢ်လဲၣ်ဒုး တသ့ၣ်ညါဘၣ်မး. အဃိသတးန့ၣ်ဒီး အကစူၤကစၢ်တအိၣ်ဘၣ်အဃိန့ၣ်ဒီး ယဟဲက့ၤကိးက့ၤလီၤ. အခဲဒုးယကက့ၤကိးဘုၣ်က့ၤအီၤလၢယဟံၣ်လီၤဒီး ယကျီၢ်တအိၣ်ဘၣ် ယဘၣ်ပိာ်. တံဘိန့ၣ် တဲန့ၢ်ကၠီဖီၣ်ဃဲန့ၣ် ဘၣ်ဒီကဘၣ်မ့ၢ်ကဲ မ့မ့ၢ်လၢနကစၢ်ပှ့ၤကျီၢ်ဒုးနၤဒုး ဘၣ်ဒီးဒုးတဃၣ်ညါနပှ့ၤကျီၢ်တန့ၢ်ဘၣ်. ဘၣ်ဒီးနကဟးထံၣ်န့ၢ်ကျီၢ်လၢအကစူၤကစၢ်တအိၣ်ဘၣ်ယါလီၤ. က့ၤအီၤတံတဲ တံစးဝဲနၤကန့ၣ်ဒၣ်လီၤ မ့ၢ်နလဲၤန့ၢ်နကျီၢ်မိၢ်ဝါတဒုဖဲလဲၣ်. ဒီးဖဲန့ၣ်ဘျီဒီး ကၠီဖီၣ်ဃဲန့ၣ်န့ၣ် အဝဲက့ၤကိးဝဲဒၣ်ဒီးကျီၢ်မိၢ်ဝါတဒုန့ၣ်လၢဟံၣ်န့ၣ် တုၤလၢအဝဲက့ၤတုၤလၢဟံၣ်ဘျီန့ၣ်နီၤ ကၠီဖီၣ်ဃဲန့ၣ် က့ၤဆ့ၣ်နီၤအိၣ်လၢအဟံၣ်ဖီလာ်ဘျီဒီး အဝဲဘုၣ်လီၤဝဲဒၣ်ကျီၢ်မိၢ်ဝါတဒုန့ၣ်ဆၣ်န့ၣ် အဝဲဘုၣ်လီၤကျီၢ်မိၢ်ဝါတဒုန့ၣ်ဆၣ်လီၤဒီးန့ၣ်နီၤ ကၠီဖီၣ်ဃဲန့ၣ် ဆ့ၣ်နီၤအိၣ်လၢဟံၣ်ဖီလာ်ဘျီန့ၣ် အကျီၢ်မိၢ်ဝါတဒုန့ၣ်ကိးလီၤလီၤဒီး ကၠီဖီၣ်ဃဲန့ၣ် ဆ့ၣ်နီၤကွၢ်ဒီးဝဲဒၣ်ကျီၢ်မိၢ်ဝါတဒုန့ၣ်ဘျီန့ၣ် တဲဘၣ်န့ၢ်ဝဲဒၣ်အကျီၢ်မိၢ်ဝါတဒုန့ၣ် ပှၤကျီၢ်မိၢ်ဝါဧၢ, ပှၤယထံၣ်န့ၢ်လၢနၤထံၣ်ဒုး ပှၤတၢ်ဆိၣ်ဂ့ၤတပြံဘၣ်. ယအိၣ်လၢဟံၣ်ဒ်န့ၣ် ယအိၣ်တဂၤ ယသမူသကိးတအိၣ်ဘၣ်ကၢ်ဒုး ခဲကနံၣ်ယန့ၢ်အါထီၣ်ယသကိးလၢနၤတဒုဒုး ဘၣ်ပိာ်လီၤနၤဝဲဒီးယသကိးတအိၣ်ဘၣ်. ဒီးယအိၣ်ယတၢ်ကၢၣ်တၢ်ကျူယသးကၢ်ဒုး တနံၤဘၣ်တနံၤဒုး ယအိၣ်တၢ်မ့ၢ်ကၢၣ်ထီၣ်ယသးဒုး ဘၣ်ဒီးဒုးယတဲသကိးတၢ်ဒီးနၤမးသၣ် ဒီးဖဲန့ၣ်ဘျီဒုန့ၣ်န့ၣ်နီၤ ကၠီဖီၣ်ဃဲန့ၣ်ဒီး ပမ့ၢ်ဘၣ်တဲန့ၣ်န့ၣ် အဝဲအိၣ်ဝဲဒၣ်ဒီးအကျီၢ်မိၢ်ဝါတဒုန့ၣ်န့ၣ် ဒီးတုၤလၢမုၢ်ဆ့ၣ်ထီၣ်တနံၤန့ၣ်န့ၣ်နီၤ ပမ့ၢ်ဘၣ်တဲတၢ်တဝီၤန့ၣ်န့ၣ် လၢကၠီဖီၣ်ဃဲဟံၣ်မဲာ်ညါန့ၣ်န့ၣ် မငါဟဲဝဲဒၣ်တဂၤန့ၣ် မငါတဂၤန့ၣ် အဟဲန့ၣ်ဟဲကၠီၤဝဲဒၣ်ဒီးလီခီတဘ့ၣ်နီၤ. မငါတဂၤန့ၣ်န့ၣ် တမ့ၢ်အိၣ်ဖဲသဝီတဖျၢၣ်န့ၣ်ပူၤဘၣ်နီၤ မ့ၢ်အိၣ်ဟဲန့ၢ်သဝီဖဲလဲၣ်ဒုးတသ့ၣ်ညါဘၣ်. ဒီးဖဲန့ၣ်ဘျီဒီး မငါတဂၤန့ၣ် အဝဲဟဲလၢကၠီဖီၣ်ဃဲဟံၣ်မဲာ်ညါလီၤန့ၣ်နီၤ အဝဲဟဲကိးဝဲဒၣ်ကၠီဖီၣ်ဃဲန့ၣ် ဝဲကၠီဖီၣ်ဃဲ, ပှၤဝံသးစူၤ ဟ့ၣ်ဒုးအီၣ်ဝဲမငါလၢနတၢ်အီၣ်တစဲးအံၤမး, နတၢ်အီၣ်မ့ၢ်အိၣ်ဒီးဟ့ၣ်ဒုးအီၣ်ဝဲမငါအံၤ. ဒီးလၢခီဒီးကၠီဖီၣ်ဃဲအီၤဒီးလၢဟံၣ်ပူၤနာ်က့ၤသ့ၣ် တၢ်အီၣ်တအိၣ်နီတမံၤကဲနီၤ. တၢ်တဂီၤန့ၣ် မ့ၢ်ဘၣ်တဲန့ၣ် ကၠီဖီၣ်ဃဲန့ၣ်န့ၣ် အဝဲတၢ်အီၣ်တအိၣ်နီတမံၤလၢၤဘၣ်. ဒီးကၠီဖီၣ်ဃဲအီၤဒီးတုၤလၢဝဲကွၢ်လီၤဝဲဒၣ်လၢဟံၣ်မဲာ်ညါဒီးထံၣ်လၢမငါတဂၤဒီး ဟဲဂီၤဂီၤသီသီ ဟဲကၠီၤဒီးလီခီတဘ့ၣ် ဟးဟဲဟးဃ့အီၣ်တၢ် မငါတဂၤဒီးတထံၣ်ဘၣ်နီၢ်ခဲနီၢ်ခီယံၤဘၣ် မ့ၢ်အိၣ်ဟဲန့ၢ်တၢ်လီၢ်ဖဲလဲၣ်. ဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ် အဝဲစံၣ်လီၤလၢဟံၣ်မဲာ်ညါလီၤဒီး အတဲန့ၢ်မငါတဂၤန့ၣ်, မငါဧၢ, ဝံသးစူၤလီၤ နဟဲဃ့အီၣ်ယၤတၢ်အီၣ်ဒုး ယၤဒုးဟံၣ်ပူၤဒုးတၢ်အီၣ်အိၣ်နီတမံၤလၢၤဘၣ် တဲနၤတီတီလီၤ. တမ့ၢ်လၢတဘၣ်သးဟ့ၣ်ဒုးအီၣ်နၤဘၣ်ဒုးတမ့ၢ်ဘၣ်နၤ. တၢ်တဂီၤညါ ယဟံၣ်ပူၤတၢ်တအိၣ်နီတမံၤလၢၤဘၣ်. မ့ၢ်ဆှံအီၤတအိၣ်ဘၣ် ဘုသးတဖျၢၣ်တအိၣ်ဘၣ်. နာ်က့ဟီန့ၣ်န့ၣ် ယကဘ့ၣ်ဒုးအီၣ်နၤ ယကျီၢ်မိၢ်တဒုအနုၢ်ထံနီၤ. ဘၣ်သ့ၣ်သ့ၣ် ယကျီၢ်မိၢ်တဒုဒုးအနုၢ်ထံကအိၣ်အဃိန့ၣ် ယကဘ့ၣ်ဒုးအီၣ်နၤ အိၣ်ခိးနီတကၠိၢ်. ဒီးဖဲန့ၣ်ဘျီဒီးမငါတဂၤန့ၣ်ခီန့ၣ် တဲန့ၢ်ကၠီဖီၣ်ဃဲန့ၣ် မ့ၢ်ဘၣ်အိၣ်ခိးဒီးအိၣ်ခိးယၤ နမ့ၢ်ဒုးအီၣ်မငါလၢနကျီၢ်မိၢ်တဒုန့ၣ် နုၢ်ထံန့ၣ်ကဲလီၤ. ဖဲန့ၣ်ဘျီဒီးကၠီဖီၣ်ဃဲန့ၣ် အဝဲက့ၤထီၣ်လၢဟံၣ်ပူၤလီၤန့ၣ် အဝဲက့ၤဟံးန့ၢ်ဝဲဒၣ်အထံဒၢတဖျၢၣ် အဝဲက့ၤထီၣ်ဟံးန့ၢ်ဝဲဒၣ်အထံဒၢတဖျၢၣ်လီၤန့ၣ် အဝဲဟဲကၠီၤလီၤဝဲဒၣ်လၢဟံၣ်ဖီလာ်လီၤဒီး အဝဲလဲၤဂီၤလီၤဝဲဒၣ်လၢအကျီၢ်မိၢ်တဒုန့ၣ် အနုၢ်ဖီလာ်လီၤန့ၣ် ကၠီဖီၣ်ဃဲန့ၣ် အဝဲဘ့ၣ်ဝဲဒၣ်ကျီၢ်မိၢ်တဒုန့ၣ်နုၢ်ထံန့ၣ်, ကၠီဖီၣ်ဃဲန့ၣ် အဝဲလဲၤဘ့ၣ်ဝဲဒၣ်ကျီၢ်မိၢ်တဒုန့ၣ်နုၢ်န့ၣ်န့ၣ် ဘ့ၣ်လဲၤပူၤနၤ, ကျီၢ်မိၢ်တဒုအနုၢ်ထံထီၣ်ဘၣ်စ့ နၤ ကၠီဖီၣ်ဃဲန့ၣ် အဝဲဘ့ၣ်လဲၤပူၤနၤ, အဝဲဘ့ၣ်ဘ့ၣ်ဘ့ၣ်လဲၤပူၤနၤ ဂ့ၤသ့ၣ်ကျီၢ်မိၢ်တဒုအနုၢ်ထံထီၣ်နီတစဲးဘၣ်. ဒီးဖဲန့ၣ်ဘျီဒီးကၠီဖီၣ်ဃဲန့ၣ် အဝဲဆိကမိၣ်နၤ တဲဝဲဒၣ် ကျီၢ်မိၢ်တဒုကျီၢ်မိၢ်သ့ဧါနီၤ ကွၢ်ဘၣ်ယၤဒီးအနုၢ်ဒီးကးကၢဒီးဘ့ၣ်ဒီးအနုၢ်ထံတဖျိးထီၣ်. ဒီးကၠီဖီၣ်ဃဲန့ၣ် တုၤလၢအဝဲဘ့ၣ်ဝဲဒၣ်အကျီၢ်မိၢ်တဒုန့ၣ် အနုၢ်ထံတဟဲဖျိးထီၣ်ဘၣ်ဘျီန့ၣ် အဝဲတဲန့ၢ်မငါတဂၤန့ၣ်, ပှၤမငါဧၢ ဝံသးစူၤလီၤ. ပှၤယကျီၢ်မိၢ်တဒု ယဆိကမိၣ်သးအနုၢ်ထံကအိၣ်ဒီး အနုၢ်ထံမ့ၢ်အိၣ်ယဘ့ၣ်မ့ၢ်န့ၢ် ယဆိကမိၣ်သးယကဟ့ၣ်ဒုးအီၣ်ဘၣ်နၤ ယကျီၢ်မိၢ်တဒုနုၢ်ထံဒံး, လၢကဟ့ၣ်ဒုးအီၣ်နၤတၢ်တအိၣ်နီတမံၤဒီး, ပှၤခဲဒုးဝံသးစူၤလီၤ မငါဧၢ, တဘၣ်လိၣ်သးဟဲထီၣ်သးအ့န့ၢ်ယၤတဂ့ၤ, ယကျီၢ်မိၢ်တဒုအနုၢ်ထံတအိၣ်ဒီး. ဖဲန့ၣ်ဘျီန့ၣ် မငါတဂၤန့ၣ်ခီန့ၣ် အဝဲတဲဘၣ်န့ၢ်ဝဲဒၣ်ကၠီဖီၣ်ဃဲန့ၣ်, အတဘၣ်တၢ်နီတမံၤဘၣ် တၢ်ဖိဒိၣ် နာ်က့ဟီန့ၣ်န့ၣ် မငါဘၣ်သးကးနၤ အဝဲဒၣ် နကျီၢ်မိၢ်တဒု နဘုၣ်အီၤဒီးအနုၢ်ထံတအိၣ်, အအိၣ်အအိၣ်တဒု, နဘုၣ်မၤမတၤလဲၣ် ကျီၢ်မိၢ်တဒု. ဒီးကၠီဖီၣ်ဃဲန့ၣ် အဝဲတဲန့ၢ်မငါတဂၤန့ၣ်န့ၣ်, ဒီးမ့ၢ်ဂ့ၤဒၣ် တၢ်ကျီမိၢ်တဒုအနုၢ်ထံတအိၣ်ဘၣ်နာ်က့သ့ၣ်ဒီး ပဘုၣ်အီၤနာ်က့ဘၣ်နီတမံၤဧါ. ကျီမိၢ်တဒုအံၤန့ၣ်န့ၣ် အကစူၤကစၢ်တအိၣ်ဘၣ်. အဝဲနာ်က့သ့ၣ်န့ၣ်န့ၣ် အတၢ်အိၣ်မူန့ၣ်လီၤဂာ်ဒ်သိးယၤလီၤ. အကဲကျီၢ်တဒုလၢအကစၢ်တအိၣ်ဘၣ် ပုၢ်တအိၣ်ဝဲၢ်တအိၣ် ဒံၣ်ဖိတအိၣ်နီတမံၤဘၣ်. အဝဲန့ၣ်အိၣ်တဒု ကျီၢ်ဖိၣ်ဃဲတဒုလီၤ. အဝဲဒၣ်န့ၣ်န့ၣ် အတၢ်အိၣ်မူန့ၣ်လီၤဂာ်ဒ်သိးယၤလီၤ. ယၤနာ်က့သ့ၣ် ပုၢ်တအိၣ်ဝဲၢ်တအိၣ် မိၢ်တအိၣ်ပၢ်တအိၣ်ဘၣ်. ယကျီၢ်မိၢ်ဝါတဒုအံၤန့ၣ် ယလဲၤထံၣ်န့ၢ်အီၤလၢသဝီချၢလၢထံကျိနံၤကပၤ ဘၣ်တနံၤန့ၣ်န့ၣ် ယလဲၤဆ့ၣ်နီၤဒ့တနၢ်ဒီး ယထံၣ်ကျီၢ်မိၢ်တဒုဒီးဟဲလၢယကပၤဒီး အကစူၤကစၢ်တအိၣ်ဘၣ်ဘျီဒီး တုၤလၢမုၢ်ဟါလီၤန့ၣ် ယဟဲက့ၤကိးက့ၤ. အဃိသတးန့ၣ်ဒီး ယဒွးလၢယမ့ၢ်ကွၢ်ဘုၣ်က့ၤကျီၢ်မိၢ်တဒုန့ၣ် အကန့ၢ်ဒံးတၢ်ဘူၣ် ကကဲဒံးတၢ်ဆိၣ်ဂ့ၤဆိၣ်ဝါ ကကဲဘျုးလၢကျီၢ်မိၢ်တဒုအဂီၢ်ဒံးမး. ဖဲန့ၣ်ဘျီဒီး မုၢ်ဂၤတဂၤန့ၣ်ဟီန့ၣ် အဝဲတတဲအါလၢကၠီဖိၣ်ဃဲတၢ်နီတမံၤလၢၤက့ဘၣ်. ကၠီဖိၣ်ဃဲန့ၣ် တုၤလၢဝဲတဲအါဒီးမုၢ်ဂၤတဂၤန့ၣ်ဝံၤလီၤဒီး မုၢ်ဂၤတဂၤန့ၣ် ဃၣ်ခိၣ်ခံလီၤဒီး အဝဲပိာ်ထီၣ်ကျဲဘျီန့ၣ် က့ၤက့ၤတၢ်လီၢ်လၢအဂၤတတီၤ ဒီးဖဲန့ၣ် ပမ့ၢ်ဘၣ်တဲဖဲလၢမုၢ်ဂၤတဂၤန့ၣ် က့ၤပူၤလီၢ်ခံဘျီန့ၣ်နီၤ, တကၠိၢ်ဖိဘျီန့ၣ် သ့ၣ်ခိၣ်ဖးဒိၣ်အပျဲၢ်အိၣ်တဂၤဟဲဃီၤလၢကၠီဖိၣ်ဃဲအိၣ်နၤ. သ့ၣ်ခိၣ်ဖးဒိၣ်အပျဲၢ်တဂၤန့ၣ် အဝဲဟဲဃီၤလၢကၠီဖိၣ်ဃဲအိၣ်ဘျီန့ၣ်နီၤ, အဝဲ ဟဲကိးဝဲဒၣ်ကၠီဖိၣ်ဃဲန့ၣ်, ဝ့ၢ်ကၠီဖိၣ်ဃဲ, အဝဲဒၣ် သ့ၣ်ခိၣ်ဖးဒိၣ်မၢလီၤနၤ, သ့ၣ်ခိၣ်ဖးဒိၣ်မၢနလဲၤလၢအိၣ်တဘျီ. ဒီးကၠီဖိၣ်ဃဲအီၤဒီး အဝဲတဲန့ၢ်သ့ၣ်ခိၣ်ဖးဒိၣ်အပျဲၢ်န့ၣ်, ဒီးနတၢ်အံၤ သ့ၣ်ခိၣ်ဖးဒိၣ်တဂၤအိၣ်အနံၣ်လါပှဲၤပှဲၤ တမၢလီၤယၤနီတဘျီ, မၢလီၤယၤလၢတၢ်တနံၤတခီတၢ်တဝီညါအံၤဒီး မ့ၢ်အတၢ်လိၣ်အိၣ်တမံၤမံၤခီဧါ နတၢ်အံၤ, အမၢနဟဲကိးယၤန့ၣ် ဘၣ်တမံၤမံၤဧါ. ဒီးသ့ၣ်ခိၣ်ပျဲၢ်တဂၤန့ၣ်ကီဒီး အဝဲတဲန့ၢ်ကၠီဖိၣ်ဃဲန့ၣ်, ယတသ့ၣ်ညါဘၣ်, သ့ၣ်ခိၣ်တၢ်လိၣ်အိၣ်ဒီးနၤမနုၤလဲၣ် ယတကျၢၤဘၣ်, ပှၤမၢယဟဲကိးနၤဒီး ယဟဲကိးနၤလီၤယၤနာ်က့. အဃိန့ၣ် ခဲန့ၣ်လဲၤပိာ်ယခံဃီ, သ့ၣ်ခိၣ်ကိးနၤန့ၣ် တၢ်ဂ့ၢ်တၢ်ကျိၤအိၣ်မနုၤလဲၣ်ဒီး နလဲၤမ့ၢ်တုၤမး နကသ့ၣ်ညါဘၣ်လီၤ. ပှၤဖဲန့ၣ်ဘျီဒုန့ၣ်ဒီး ကၠီဖိၣ်ဃဲနာ်က့သ့ၣ်ဒီး အၢနၤ တုၤလၢသ့ၣ်ခိၣ်ပျဲၢ်ဟဲကိးဘျီဒီး အဝဲနာ်က့သ့ၣ်ပိာ်လီၤဝဲဒၣ်သ့ၣ်ခိၣ်ပျဲၢ်ခံလီၤန့ၣ်, လဲၤဝဲဒၣ်လၢသ့ၣ်ခိၣ်ဖးဒိၣ်ဟံၣ်န့ၣ် ဒီးကၠီဖိၣ်ဃဲန့ၣ် အဝဲလဲၤတုၤလၢသ့ၣ်ခိၣ်ဖးဒိၣ်ဟံၣ်ဘျီန့ၣ်နီၤ, သ့ၣ်ခိၣ်ဖးဒိၣ်န့ၣ် တဲဘၣ်န့ၢ်ဝဲဒၣ်ကၠီဖိၣ်ဃဲန့ၣ်, ကၠီဖိၣ်ဃဲ, နၤဒုးဘၣ်ဒီးဒုး ယတမၢလီၤနၤနီတဘျီ, ယမၢလီၤနၤ ယကိးထံၣ်နၤလၢတၢ်တဘျီညါဒုး ဘၣ်ဒီးဒုး နကဆိကမိၣ်ညီလၢ တၢ်ဂ့ၢ်တၢ်ကျိၤတမံၤမံၤနီၤ နတၢ်အံၤဘၣ်ဒီး. ဒီးကၠီဖိၣ်ဃဲအီၤဒီး အဝဲတဲန့ၢ်သ့ၣ်ခိၣ်ဖးဒိၣ်န့ၣ်, သ့ၣ်ခိၣ်ဖးဒိၣ် ဘၣ်ဒီးဒုးဆိကမိၣ်ဝဲယၤနၤ နတၢ်အံၤ ပှၤအိၣ်ညါနံၣ်လါပှဲၤပှဲၤ တထံၣ်လၢနမၢလီၤယၤ နကိးယၤလၢနဟံၣ်နီတဘျီ လၢတၢ်တနံၤညါအံၤ နမၢလီၤယၤ နမၢယဟဲလၢနဟံၣ်ခါအံၤ, ပှၤယတယာ်တဘၣ်ယဲနၤ နတၢ်အံၤ မ့ၢ်နကိးယၤတၢ်ဂ့ၢ်တၢ်ကျိၤအိၣ်မနုၤတမံၤလဲၣ်. ဒီးသ့ၣ်ခိၣ်ဖးဒိၣ်ဧါဒီး အဝဲတဲန့ၢ်ကၠီဖိၣ်ဃဲန့ၣ်, တမ့ၢ်ဘၣ် ကၠီဖိၣ်ဃဲ, အခဲအံၤန့ၣ်န့ၣ် ယလိၣ်ဘၣ်ပှၤမၤတၢ်ဖိ, ယလိၣ်ဘၣ်ပှၤမၤတၢ်ဖိန့ၣ် ကကလဲၣ်န့ၣ် အခဲအံၤန့ၣ် လၢဒူပူၤသဝီပူၤန့ၣ် သဝီဒီတဖျၢၣ်ကယဲၢ်မ့ၢ်ပှၤကျီၢ်အိၣ်န့ၣ်န့ၣ် ခဲအံၤန့ၣ် ပှၤဘၣ်ဟဲဟ့ၣ်က့ၤယၤခဲလၢာ်လီၤ. ဘၣ်မနုၤဃိလဲၣ်န့ၣ် ပှၤဒူဖိသဝီဖိကျါန့ၣ် အဘၣ်လီၤက့ၤယၤ စ့အ့ၣ်ကမူၤကမၣ်န့ၣ် အသုသ့ၣ်ဟ့ၣ်ယၤတန့ၢ်ဘၣ်ဘျီန့ၣ် အသုသ့ၣ်ကျီၢ်ကျါန့ၣ် ခဲအံၤန့ၣ် ကဲက့ၤယကျီၢ်လၢာ်လံ. ခီဖျိလၢကျီၢ်ကျါအါတလၢအဃိသတးန့ၣ်နီၤ, ယလိၣ်ဘၣ်ပှၤလၢကဟဲကဲန့ၢ်ယပျဲၢ်ဒ်သိးလၢ ကဟ့ၣ်ဒုးအီၣ်လုၢ်န့ၢ်ယကျီၢ်ထံ ကဒုးအီၣ်န့ၢ်ယကျီၢ်ဆၣ် ကဘၣ်ကွၢ်ထွဲန့ၢ်ယကျီၢ်. အဃိန့ၣ် ခဲန့ၣ်ယလိၣ်ဘၣ်ပှၤမၤတၢ်ဖိန့ၣ် ယကိးနၤဒ်သိးလၢ နကဟဲကွၢ်န့ၢ်ယကျီၢ် နကဒုးအီၣ်ယကျီၢ်ဆၣ် နကဒုးအီၣ်လုၢ်ယကျီၢ်ထံ, နမၤကဲဧါ. ဒီးကၠီဖိၣ်ဃဲအီၤဒီး အဝဲတဲန့ၢ်သ့ၣ်ခိၣ်န့ၣ်, သ့ၣ်ခိၣ်ဖးဒိၣ်, ခဲန့ၣ်ယၤနာ်က့သ့ၣ် ယလိၣ်ဘၣ်တၢ်မၤဘၣ်ပိၢ်နၤ ယဟးဃုတၢ်မၤဒီး ယတၢ်မၤတအိၣ်ဘၣ်ယၤဒုး နမ့ၢ်ကိးယၤလၢနမ့ၢ်မၢယဟဲကဲန့ၢ်နပျဲၢ်ကွၢ်န့ၢ်နကျီၢ်ဒုးအီၣ်န့ၢ်နကျီၢ်ဆၣ်ဒုးမၤကဲဝဲသ့. ဒီးဖဲန့ၣ်ဘျီဒီးသ့ၣ်ခိၣ်ဖးဒိၣ်န့ၣ် အဝဲတဲန့ၢ်ကၠီဖိၣ်ဃဲန့ၣ်, ကၠီဖိၣ်ဃဲ, နကဲန့ၢ်ယပျဲၢ် နကွၢ်န့ၢ်ယကျီၢ်မ့ၢ်ကဲန့ၣ်န့ၣ် အခဲအံၤန့ၣ်န့ၣ် စးထီၣ်တနံၤဒီးဆူညါန့ၣ်န့ၣ် ကွၢ်န့ၢ်ယကျီၢ် ဒုးအီၣ်န့ၢ်ယကျီၢ်ဆၣ် ဒုးအီၣ်လုၢ်န့ၢ်ယကျီၢ်ထံ, ဝံၤဘျီန့ၣ်န့ၣ် ဘ့းန့ၢ်ဒီးယကျီၢ်မိၢ်အနုၢ်ထံ, ကျီၢ်မိၢ်လၢဘ့းနုၢ်ထံသ့ကျါန့ၣ် ဘ့းနုၢ်ထံကိးဒုဒဲးဝံၤလီၤန့ၣ်နီၤ လဲၤကၠီၤဆါန့ၢ်ယၤကျီၢ်နုၢ်ထံလၢဝ့ၢ်ပူၤန့ၣ်, ဝံၤဘျီဒုန့ၣ်ဒီး ယကဟ့ၣ်နၤလၢကျိၣ်လၢစ့လၢတနံၤန့ၣ် ဘၣ်ဟ့ၣ်နၤပှဲၤဘၣ်ပှဲၤဘၣ်. အိ မ့ၢ်တၢ်တဝီညါန့ၣ် ကၠီဖိၣ်ဃဲန့ၣ် တုၤလၢအဝဲန့ၢ်တၢ်မၤလၢ ဘၣ်လဲၤကွၢ်န့ၢ်သ့ၣ်ခိၣ်ဖးဒိၣ်ကျီၢ်လၢပကတဲ ဟံးန့ၢ်သံန့ၢ်ဝဲဒၣ်လၢပှၤဒူဖိသဝီဖိကျါန့ၣ်အိၣ်ဘျီန့ၣ်နီၤ ဖဲန့ၣ်ကၠီဖိၣ်ဃဲန့ၣ် အဝဲန့ၢ်ဝဲဒၣ်တၢ်မၤဖးဒိၣ်တခိၣ်လၢ ဘၣ်ကွၢ်န့ၢ်ဝဲဒၣ်သ့ၣ်ခိၣ်ဖးဒိၣ်အကျီၢ်နၤနီၤ. ဒီးကၠီဖိၣ်ဃဲန့ၣ်န့ၣ် အဝဲလဲၤအိၣ်ဝဲဒၣ်ဖဲသ့ၣ်ခိၣ်ဖးဒိၣ်တဂၤန့ၣ်အိၣ်န့ၣ်န့ၣ်နီၤ တနံၤဘၣ်တနံၤန့ၣ်န့ၣ် အဝဲဒုးအီၣ်လုၢ်ဝဲဒၣ်သ့ၣ်ခိၣ်ဖးဒိၣ်အကျီၢ်ထံ, ဝံၤဘျီဒီးဒုးအီၣ်ဝဲဒၣ်သ့ၣ်ခိၣ်ဖးဒိၣ်အကျီၢ်ဆၣ်, ဒီးကးဝံၤလီၤန့ၣ်နီၤ အဝဲဘ့းဝဲဒၣ်ကျီၢ်မိၢ်နုၢ်ထံဝံၤလီၤန့ၣ် လဲၤလီၤကၠီၤဆါဝဲဒၣ်ကျီၢ်နုၢ်ထံကျါန့ၣ်လၢဝ့ၢ်ပူၤန့ၣ်, အဝဲမၤဝဲဒၣ်ယၤန့ၣ်ကိးမုၢ်နံၤနီၤ. တနံၤတနံၤဟီန့ၣ်န့ၣ်နီၤ သ့ၣ်ခိၣ်ဖးဒိၣ်ဟ့ၣ်ဝဲဒၣ်အစ့န့ၣ်န့ၣ် လၢ 4 ဘး 5 ဘး, ပှၤကၠီဖီၣ်ဃဲန့ၣ် တုၤလၢအဝဲတူၢ်ငါဝဲဒၣ်လၢသ့ၣ်ခိၣ်ဖးဒိၣ်န့ၣ် န့ၢ်ဝဲဒၣ်စ့တနံၤလွံၢ်ဘးယဲၢ်ဘးလီၤန့ၣ် သူၣ်ခုသးခုနၤနီၤ. ဒီးဘၣ်တနံၤတခီန့ၣ် ဖဲလၢကၠီဖီၣ်ဃဲန့ၣ် အဝဲတူၢ်ငါဝဲဒၣ်ဝံၤလၢမုၢ်ဟါမုၢ်လီၤဘၣ်အက့ၤတုၤလၢဟံၣ်က့ၤအိၣ်ဘှံးအိၣ်သါလီၤန့ၣ်နီၤ, အဝဲက့ၤလၢအဟံၣ်တၢ်တဟါန့ၣ်န့ၣ် က့ၤဆ့ၣ်နီၤအိၣ်ဘှံးအိၣ်သါလၢအဟံၣ်ဖီလာ်လၢအကျီၢ်မိၢ်ဝါတဒုန့ၣ်ကပၤန့ၣ် ဒီးဖဲလၢကၠီဖီၣ်ဃဲန့ၣ် အဝဲက့ၤဆ့ၣ်နီၤအိၣ်ဘှံးအိၣ်သါလၢအကျီၢ်မိၢ်ဝါတဒုန့ၣ်အကပၤန့ၣ်န့ၣ်နီၤ, အဝဲတဲဘၣ်န့ၢ်ဝဲဒၣ်ကျီၢ်မိၢ်ဝါတဒုန့ၣ်, ပှၤကျီၢ်မိၢ်ဝါဧၢ, နၤတဂၤနဖးထီၣ်ဒိၣ်ညါညါ, ယၤအံၤန့ၣ် ယအိၣ်လၢညါအနံၣ်အလါပှဲၤပှဲၤန့ၣ်န့ၣ်, ပှၤတကိးယၤလၢယဘၣ်ဟးကဲန့ၢ်ပှၤပျဲၢ်, လၢယကဘၣ်ဟးဖံးအမၤတၢ်လၢပှၤအိၣ်နီတဘျီဘၣ်. စးထီၣ်ဖဲလၢနဟဲအိၣ်ဒီးယၤအံၤန့ၣ်နီၤ, အခဲအံၤန့ၣ် ယဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါလၢယလဲၤကဲဘၣ်န့ၢ်သ့ၣ်ခိၣ်ပျဲၢ်, ယန့ၢ်ဘၣ်တၢ်ဖံးတၢ်မၤ, ယန့ၢ်ကျိၣ်န့ၢ်စ့ကိးမုၢ်ဒံးဒဲးလီၤ. ပှၤမ့ၢ်နၤတဒုဒု နကဲကျီၢ်မိၢ်ဝါတဒုလၢထီၣ်ဒိၣ်ထီၣ်ယၤလီၤ. ယသူၣ်ခုသးခုဒိၣ်မး. ဒီးဖဲန့ၣ်ဘျီန့ၣ်နီၤ, အဝဲဒၣ်ကၠီဖီၣ်ဃဲဒီး အဝဲတဲဘၣ်န့ၢ်ဝဲဒၣ်ကျီၢ်မိၢ်ဝါတဒုန့ၣ်ကန့ၣ်ဘျီန့ၣ် ကျီၢ်မိၢ်ဝါတဒုန့ၣ်ခီဒီးကွၢ်ဝဲဒၣ်အမဲာ်လံကျိၣ်လံကျိၣ်န့ၣ်, ဒီးကၠီဖီၣ်ဃဲဒီးတၢ်တဟါန့ၣ်န့ၣ် အဝဲတဲတဲတဲအါဒီးကျီၢ်မိၢ်ဝါတဒုန့ၣ်ဘျီဒီး အဝဲမံကမၣ်ဘၣ်စၢၤလိာ်သး. ဖဲလၢဖးဖီမုၢ်တကွၢ်မုၢ်လၢကၠီဖီၣ်ဃဲအဝဲမံကမၣ်ဘၣ်သးလၢမုၢ်နၤယိၤအဆၢကတီၢ်န့ၣ်န့ၣ်နီၤ, အကျီၢ်မိၢ်ဝါတဒုလၢပကတဲမ့ၢ်ဝဲဒၣ်မုၢ်ဃါမုၣ်န့ၣ်နီၤ, မုၢ်ဃါမုၣ်တဂၤလၢအလိၣ်အသးလၢကျီၢ်မိၢ်ဝါတဒုန့ၣ်န့ၣ်နီၤ, ဖဲန့ၣ်န့ၣ်လၢမုၢ်နၤယိၤဖဲကၠီဖီၣ်ဃဲမံကမၣ်ဘၣ်သးအဆၢကတီၢ်န့ၣ် ကျီၢ်မိၢ်ဝါတဒုန့ၣ် အမဲာ်ချံန့ၣ် ဟဲကပီၤထီၣ်ဒ်သိးထူန့ၣ်, ဒီးကျီၢ်မိၢ်ဝါတဒုန့ၣ် ဖဲလၢအမဲာ်ချံဟဲကပီၤထီၣ်ဒ်သိးထူလီၤန့ၣ်နီၤ, အမ့ၣ်အူတၢ်ကပီၤန့ၣ် လဲၤဆဲးကပြုၢ်ဘၣ်လၢဟီၣ်ခိၣ်န့ၣ်, တုၤလၢကျီၢ်မိၢ်ဝါတဒုန့ၣ် အမဲာ်ချံမ့ၣ်အူတၢ်ကပီၤန့ၣ် လဲၤဆဲးကပြုၢ်ဘၣ်ဟီၣ်ခိၣ်လီၤန့ၣ်နီၤ, ဖဲဟီၣ်ခိၣ်တတီၤလၢကျီၢ်မိၢ်ဝါတဒုန့ၣ် အမဲာ်ချံတၢ်ကပီၤဆဲးကပြုၢ်ဘၣ်အလီၢ်န့ၣ်န့ၣ် ဟဲကဲလီၤဝဲဒၣ်ဒ်သိးထူတလိၣ်ဖးဒိၣ်နၤနီၤ. ဒီးဖဲန့ၣ်ဘျီဒုန့ၣ်ဒီး တုၤလၢကဲလီၤဝဲဒၣ်ထူတလိၣ်ဖးဒိၣ်လီၤန့ၣ်နီၤ, ပမ့ၢ်ဘၣ်တဲန့ၣ်န့ၣ် ကျီၢ်မိၢ်ဝါတဒုန့ၣ် ဟ့ၣ်လီၤဝဲဒၣ်ကၠီဖီၣ်ဃဲန့ၣ်လၢထူဖးဒိၣ်တလိၣ်န့ၣ်, ဒီးတုၤလၢမုၢ်ဆ့ၣ်ထီၣ်လီၤန့ၣ်နီၤ, ကၠီဖီၣ်ဃဲန့ၣ် အဝဲမံပၢၢ်ထီၣ်ဘျီဒုန့ၣ်ဒီး အဝဲနီၣ်ထီၣ်သးလီၤန့ၣ် အဝဲကွၢ်လီၤဝဲဒၣ်လၢအမဲာ်ညါလီၤဒီးထံၣ်ဝဲလၢထူဖးဒိၣ်တလိၣ်နၤ. ဒီးတုၤလၢကၠီဖီၣ်ဃဲန့ၣ် အဝဲထံၣ်ဝဲဒၣ်ထူဖးဒိၣ်တလိၣ်န့ၣ်ဘျီန့ၣ်နီၤ, အဝဲကွၢ်ဝဲဒၣ် ဟ့ၣ်, ဒီးထူဖးဒိၣ်တလိၣ်အံၤ မ့ၢ်အဟဲန့ၢ်ကျဲဖဲလဲၣ်, တၢ်အံၤမတၤတဂၤထူဒီးလဲၣ်. တၢ်အံၤမံနီၣ်လီၤသးထံၣ်လၢထူယၤဒုးကဲထီၣ်ဝဲလဲၣ်နၤ, တၢ်အံၤန့ၢ်လၢထူဖးဒိၣ်တလိၣ်ယၤဒုး လၢလဲၤတူၢ်ငါလဲၤကဲန့ၢ်သ့ၣ်ခိၣ်ဖးဒိၣ်အပျဲၢ်တမုာ်လၢၤဘၣ်ကၢ်မုၢ်. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, ကျီၢ်မိၢ်ဝါတဒုန့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်ကၠီဖီၣ်ဃဲန့ၣ်, ကၠီဖီၣ်ဃဲဧၢ, အခဲအံၤန့ၣ်န့ၣ် ထူတလိၣ်အံၤန့ၣ် ယဟ့ၣ်လီၤနၤလီၤ. အခဲအံၤန့ၣ် ထူတလိၣ်လၢယဟ့ၣ်လီၤနၤအံၤန့ၣ် နဆိကမိၣ်န့ၣ်န့ၣ် နကမၤကလဲၣ်. ဒီးဖဲန့ၣ်ဘျီဒုန့ၣ်ဒီး ကၠီဖီၣ်ဃဲအံၤန့ၣ်န့ၣ်နီၤ, အဝဲတဲဘၣ်န့ၢ်ဝဲဒၣ်ကျီၢ်မိၢ်ဝါန့ၣ်, အံၤအံၤ, ကျီၢ်မိၢ်ဝါဧၢ, နဟ့ၣ်လီၤယၤလၢထူဖးဒိၣ်တလိၣ်အံၤဒုးတၢ်ဘျုးတၢ်ဖှိၣ်တဆံးဘၣ်. နၤအံၤန့ၣ် နကဲကျီၢ်မနုၤတကလုာ်လဲၣ်, နတၢ်အံၤနတဲပျးဝဲယၤတထံၣ်သု. ဒီးကျီၢ်မိၢ်ဝါတဒုန့ၣ်ခီဒီး အဝဲတဲန့ၢ်ကၠီဖီၣ်ဃဲန့ၣ်, ယၤအံၤန့ၣ် ယကဲကျီၢ်မနုၤလဲၣ်န့ၣ် နတဘၣ်လိၣ်ကးယၤတဂ့ၤ. မုၢ်ကအိၣ်ဝဲဒၣ်တနံၤန့ၣ် နသ့ၣ်ညါဘၣ်လီၤလၢခံန့ၣ်, နာ်က့ဟီန့ၣ်န့ၣ် နမ့ၢ်ဘၣ်သးသ့ၣ်ညါထဲတမံၤန့ၣ် ယၤန့ၣ် နဘၣ်သ့ၣ်ညါလၢယမ့ၢ်ဝဲဒၣ်ကျီၢ်တဒုလၢအအိၣ်ဒီးအတၢ်စိတၢ်ကမီၤ, ယမ့ၢ်ကျီၢ်လၢအသူအပူၤန့ၣ်ဝံၤလီၤ. နတဘၣ်လိၣ်ကးထံကးကီၢ်ယၤတၢ်နီတမံၤတဂ့ၤ. မုၢ်နံၤခံကတၢၢ်န့ၣ်န့ၣ် ယမ့ၢ်ကျီၢ်မနုၤတကလုာ်လဲၣ်န့ၣ် နကသ့ၣ်ညါဘၣ်လီၤ. နာ်က့ဟီန့ၣ် ခဲန့ၣ်န့ၣ် ယအဲၣ်ဒိးကးနၤ, ထူတလိၣ်လၢယဟ့ၣ်လီၤနၤအံၤန့ၣ် နန့ၢ်ဘၣ်လံန့ၣ်န့ၣ် နကမၤကလဲၣ်, နဆိကမိၣ်ပျးဝဲတထံၣ်. ဒီးဖဲန့ၣ်ဘျီဒီး ကၠီဖီၣ်ဃဲအီၤန့ၣ် အဝဲတဲန့ၢ်ကျီၢ်မိၢ်ဝါန့ၣ်, ထူတလိၣ်လၢနဟ့ၣ်လီၤယၤဒုး ယကလဲၤကၠီၤဆါလၢဝ့ၢ်ပူၤ, ယလဲၤကၠီၤဆါလၢဝ့ၢ်ပူၤ ယမ့ၢ်န့ၢ်စ့ဘျီဒုန့ၣ်န့ၣ် ကယဲၢ်မ့ၢ်ယပှၤဒူဖိသဝီဖိလၢ အဘၣ်လီၤက့ၤအကမူၤကမၣ်လၢသ့ၣ်ခိၣ်ဖးဒိၣ်တဂၤန့ၣ်အအိၣ်န့ၣ်န့ၣ် ယကလီၤန့ၢ်က့ၤအဝဲသ့ၣ်ခဲလၢာ်လီၤ. ယတအဲၣ်ဒိးထံၣ်လၢယပှၤဒူဖိသဝီဖိကျါဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဘၣ်. ယကမၤထူၣ်ဖျဲးထီၣ်က့ၤယပှၤဒူဖိသဝီဖိကျါလၢအသုသ့ၣ်အအိၣ်ဒီးအကမူၤကမၣ်လၢသ့ၣ်ခိၣ်ဖးဒိၣ်တဂၤန့ၣ် အိၣ်ကိးဂၤဒဲး, ဒ်သိးလၢအသုသ့ၣ်ကန့ၢ်ဘၣ်က့ၤဝဲဒၣ်အသုသ့ၣ်ကျီၢ်သ့ၣ်တဖၣ်န့ၣ်လီၤ. ဒီးဖဲန့ၣ်ဘျီဒီး ကျီၢ်မိၢ်ဝါတဒုန့ၣ်ဟီန့ၣ် ကနၣ်ဝဲဒၣ်ကၠီဖီၣ်ဃဲတဂၤတဲတၢ်တခါအံၤ, တၢ်ပိာ်ခွါဝဲအံၤ န့ၢ်တၢ်ထူးတၢ်တီၤနာ်က့သ့ၣ် တမ့ၢ်လၢလီၤကီထဲကစၢ်ဂီၢ်တဂၤမုၢ်. ပှၤဝဲအံၤန့ၣ်န့ၣ် န့ၢ်တၢ်ထူးတၢ်တီၤန့ၣ် သ့ၣ်နီၣ်ဘၣ်က့ၤလၢ အပှၤဒူဖိသဝီဖိဒ်သိးလၢကတိစၢၤမၤစၢၤက့ၤအပှၤဒူဖိသဝီဖိကိးဂၤဒဲးဒုး, ပှၤဝဲဒုးမ့ၢ်ပှၤလၢအဂ့ၤလီၤမၢ်နီၤ. ဒီးဖဲန့ၣ်ဘျီဒီးကျီမိၢ်ဝါတဒုန့ၣ် တဲဘၣ်န့ၢ်ကၠီဖိၣ်ဃဲန့ၣ်, အၢ ကၠီဖိၣ်ဃဲ, ဒ်နသူၣ်အိၣ်သးအိၣ်နပှၤဒူဖိသဝီဖိအသိးန့ၣ်ဒီး, နမ့ၢ်ဘၣ်သးဟ့ၣ်လီၤဒီးနမၤယါ, နာ်က့ဟီန့ၣ်န့ၣ် ယဘၣ်သးသံကွၢ်နၤတမံၤ, ဘၣ်မနုၤဃိလၢနဘၣ်သးတိစၢၤမၤစၢၤက့ၤနပှၤဒူဖိသဝီဖိတမီၢ်အံၤလဲၣ်. မ့ၢ်ဘၣ်ပှၤဂုၤပှၤဂၤဒုးန့ၢ်တၢ်ထူးတၢ်တီၤတမီၢ်ဒုး, ပတမၤစၢၤပှၤဂၤဘၣ်, ကမၤစၢၤလီၤဆိကစၢ်သးလီၤ. ဘၣ်မနုၤဃိလၢနဘၣ်သူၣ်အိၣ်သးအိၣ်မၤစၢၤညီနပှၤဒူဖိသဝီဖိဒီတသဝီလဲၣ်. ဒီးကၠီဖိၣ်ဃဲအီၤဒီးအဝဲတဲန့ၢ်ကျီမိၢ်ဝါန့ၣ်, ကျီမိၢ်ဝါဧၢ, တၢ်လၢပကဲထီၣ်ပှၤကညီအံၤန့ၣ် ပဘၣ်တိစၢၤမၤစၢၤလိာ်သး, ပှၤလၢအလီၤဘၣ်တၢ်ကီတၢ်ခဲန့ၣ် ပဘၣ်မၤစၢၤအီၤလီၤ. ယဲဒၣ်အံၤန့ၣ်န့ၣ် ယထံၣ်ဘၣ်ယပှၤဒူဖိသဝီဖိဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢတၢ်ဖံးအီၣ်မၤအီၣ်နးနးကျၢၤကျၢၤယါအံၤန့ၣ် ယတအဲၣ်ဒိးထံၣ်ဘၣ်. ယထံၣ်ဘၣ်လၢယပှၤဒူဖိသဝီဖိမဲာ်ထံဘၣ်လီၤဘၣ်ပှဲၤဒီးတၢ်သူၣ်အုးသးအုး အိၣ်ဒီးတၢ်ကိၢ်တၢ်ဂီၤ, တကးဒံးဘၣ်အမဲာ်ညါန့ၣ်န့ၣ် အသုသ့ၣ်လီၤကမၣ်တန့ၢ်ဘၣ်အဖီခိၣ်န့ၣ်န့ၣ် အသုသ့ၣ်အကျီၢ်ပနၢ်န့ၣ်န့ၣ် ဘၣ်လဲၤဟ့ၣ်လီၤက့ၤဝဲဒၣ်လၢသ့ၣ်ခိၣ်ဖးဒိၣ်တဂၤန့ၣ်အိၣ်. အဃိန့ၣ်ဒီးခဲဒုးယၤဒုး လၢယၤတဂၤအဃိန့ၣ်န့ၣ် ယအဲၣ်ဒိးမၤမုာ်က့ၤယပှၤဒူဖိသဝီဖိအသးဒီတသဝီလီၤ. ဖဲန့ၣ်ဘျီဒီးကျီမိၢ်ဝါတဒုန့ၣ် ကနၣ်ဝဲဒၣ်ကၠီဖိၣ်ဃဲတဂၤတဲတၢ်တခါကနၣ်မုာ်ယ့မုာ်နီၤ. ဖဲန့ၣ်ဘျီဒီးကျီမိၢ်ဝါန့ၣ် တဲန့ၢ်ကၠီဖိၣ်ဃဲန့ၣ် အၢ နမ့ၢ်လဲၤဆါက့ၤနထူတခါဒီး နဆါမ့ၢ်န့ၢ်က့ဒီး နမ့ၢ်ဘၣ်သးလီၤက့ၤ နပှၤဒူဖိသဝီဖိကမူၤကမၣ်လၢအိၣ်လၢသ့ၣ်ခိၣ်ဖးဒိၣ်တဂၤန့ၣ်အိၣ်ဒီး မ့ၢ်ဘၣ်သးမၤစၢၤန့ၣ်မၤစၢၤတခီ. ပှၤ ဖဲန့ၣ်ဘျီဒီးကၠီဖိၣ်ဃဲန့ၣ်ဒုး ဝဲကၠီၤထီၣ်ဝဲဒၣ်ဒီးထူဖးဒိၣ်တလိၣ်နၤနီၤ. အဝဲကၠီၤထီၣ်ဝဲဒၣ်ဒီးထူဖးဒိၣ်တလိၣ်ဘျီန့ၣ်နီၤ အဝဲပိာ်ထီၣ်ကျဲဘျီဒီးလဲၤလီၤဝဲဒၣ်လၢဝ့ၢ်ပူၤန့ၣ် ကၠီဖိၣ်ဃဲန့ၣ် အဝဲကၠီၤလီၤဝဲဒၣ်ဒီးထူဖးဒိၣ်တလိၣ် အဝဲလဲၤလီၤဝဲဒၣ်လၢဝ့ၢ်ပူၤလီၤန့ၣ်နီၤ အဝဲဆိကမိၣ်ဝဲဒၣ်လၢသးပူၤတၢ်တဝီညါ, မ့ၢ်ယၤဒုးတၢ်တဘျီညါအံၤဒုး န့ၢ်ဘၣ်ဒီးကျီမိၢ်ဝါတဒုလၢထီးဒိၣ်ထီၣ်ယၤဒုး ယတလိၣ်လဲၤကဲန့ၢ်သ့ၣ်ခိၣ်ပျဲၢ်လၢၤဘၣ်. အဝဲယလဲၤဆါထူတလိၣ် ယန့ၢ်စ့မ့ၢ်အါဒုး ယကလီၤန့ၢ်က့ၤယပှၤဒူဖိသဝီဖိကမၣ်ခဲလၢာ်ခဲဆ့လီၤ. ဒီးကၠီဖိၣ်ဃဲန့ၣ် အဝဲလဲၤလၢကျဲခီခီ ဆိကမိၣ်တၢ်ခီခီဒီး အဝဲကၠီၤဒီးထူဖးဒိၣ်တလိၣ် အဝဲလဲၤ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 ဒီး လဲၤတုၤဝဲဒၣ်လၢဝ့ၢ်ပူၤလၢဆဲဖးဒိၣ်ပူၤန့ၣ်. တုၤလၢကၠီဖိၣ်ဃဲန့ၣ် အဝဲလဲၤတုၤလၢဝ့ၢ်ပူၤဆဲဖးဒိၣ်ပူၤလီၤန့ၣ်နီၤ အဝဲလဲၤဆါဝဲဒၣ်ထူတလိၣ်န့ၣ်န့ၣ် န့ၢ်ဝဲဒၣ်စ့တတဲာ်ဖးဒိၣ်နီၤနီၤ. ကၠီဖိၣ်ဃဲန့ၣ် တုၤလၢအဝဲန့ၢ်ဝဲဒၣ်စ့ဖးဒိၣ်တတဲာ်လီၤန့ၣ်နီၤ အဝဲဟဲက့ၤပုၢ်ဝဲဒၣ်ဒီးစ့တတဲာ်န့ၣ်န့ၣ် ကလုာ်လုာ်ကလုာ်လုာ်နၤ. ကၠီဖိၣ်ဃဲန့ၣ် တုၤလၢအဝဲဟဲက့ၤပုၢ်ဒီးစ့တတဲာ်န့ၣ်ဘျီန့ၣ်နီၤ အဝဲတဟဲက့ၤတဘျီဃီလၢဟံၣ်ဘၣ်. အဝဲဟဲက့ၤဘျီန့ၣ် ဆိကမိၣ်လီၤဝဲဒၣ်လၢကျဲန့ၣ်, ပှၤတၢ်အံၤဒုး ယန့ၢ်ဒီးစ့တဘိအံၤ, ဒ်သိးယလဲၤလီၤန့ၢ်က့ၤယပှၤဒူဖိသဝီဖိကမၣ်ကန့ၢ်အဂီၢ်ဒုးတၢ်အံၤဒုး, ယကလဲၤလၢသ့ၣ်ခိၣ်ဖးဒိၣ်န့ၣ် မ့ၢ်ယကဘၣ်လဲၤဒီးမတၤတဂၤလဲၣ်. နာ်က့ဒုး ဘၣ်ဒီးဒုးယကဘၣ်လဲၤလၢသဝီသးပှၢ်အဂီၢ်နၤ တချုးလၢယလဲၤလၢသ့ၣ်ခိၣ်ဖးဒိၣ်တဂၤန့ၣ်အိၣ်ဘၣ်န့ၣ်, ယကဘၣ်မၢသဝီသးပှၢ်လဲၤတဲစၢၤယၤတၢ်ဂ့ၢ်တခါအံၤဒ်သိးလၢ ယကလဲၤလီၤန့ၢ်က့ၤယပှၤဒူဖိသဝီဖိကမၣ်အဂီၢ်. အဃိန့ၣ် လၢတၢ်လဲၤလီၤန့ၢ်က့ၤ ယပှၤဒူဖိသဝီဖိကျါကမၣ်အဂီၢ်ဒုး ယကဘၣ်မၢယသဝီသးပှၢ်လဲၤလီၤ. ပှၤ ဖဲန့ၣ်ဘျီဒီးကၠီဖိၣ်ဃဲန့ၣ် အဝဲဆိကမိၣ်တၢ်ခီခီဟဲက့ၤပုၢ်ဒီးစ့ခီခီလီၤဒီး ဒ်တၢ်ဆိကမိၣ်ဆၢအသိးန့ၣ် ကၠီဖိၣ်ဃဲန့ၣ် လဲၤဝဲဒၣ်တဘျီဃီဃီလၢသဝီသးပှၢ်ဟံၣ်န့ၣ် ကၠီဖိၣ်ဃဲန့ၣ် အဝဲလဲၤလၢသဝီသးပှၢ်ဟံၣ်လီၤဒီး အဝဲလဲၤတုၤလၢသဝီသးပှၢ်အိၣ်လီၤန့ၣ် အဝဲကိးဒၣ်သဝီသးပှၢ်န့ၣ်, ဝ့ၢ်သးပှၢ်, ဝ့ၢ်သးပှၢ်. ဒီးသဝီသးပှၢ်ဒီးကွၢ်ဝဲဒၣ်ဒီးကၠီဖိၣ်ဃဲတဂၤဒီး ဟဲပုၢ်ဒီးတဲတတဲကိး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  မ့ၢ်ကလဲၤတုၤက့ၤတုၤဖဲလဲၣ်နၤ. ပှၤတဂၤအံၤဒီး ကိးနံၤကိးနံၤ တထံၣ်ဟဲတုၤလၢဟံၣ်ကြီကြီ လၢတၢ်တနံၤညါ ဟးပုၢ်ဒီးတဲတပုၢ် မ့ၢ်ကလဲၤတုၤက့ၤတုၤဖဲလဲၣ်. ဖဲန့ၣ်ဘျီန့ၣ် သဝီသးပှၢ်န့ၣ် အဝဲတဲန့ၢ်ကၠီဖိၣ်ဃဲန့ၣ်, ဒီးဆူလီၤဖိဒိၣ် ကၠီဖိၣ်ဃဲ နတၢ်နကမၤတုၤက့ၤတုၤဖဲလဲၣ် တံၤတဲ. အါ တံၤဧၢ, တၢ်ဂ့ၢ်အိၣ်တံၤ, တၢ်ဂ့ၢ်အိၣ်ဃိန့ၣ် ဟဲတုၤလၢနိၣ်, တၢ်ဂ့ၢ်မ့ၢ်တအိၣ်ဘၣ်ဒုး ဟဲတုၤလၢနိၣ်ဝဲလဲၣ်ဒံး. ဒီးသဝီသးပှၢ်ဒီးတဲန့ၢ်ကၠီဖိၣ်ဃဲန့ၣ်, မၤလၢဟံၣ်ပူၤသၢ ဖိဒိၣ်ကၠီဖိၣ်ဃဲ, မၤလၢတံၤဟံၣ်ပူၤအံၤ တၢ်ဂ့ၢ်မ့ၢ်အိၣ်ဒီး ဟဲထီၣ်တဲသကိးတၢ်ယၤ. နတၢ်အံၤဒီးနမၤဒီးနတဲတဖျၢၣ်န့ၣ်ဒီး ဖးဒိၣ်ဖးကလုာ်ပာ်လီၤဆိဖဲဟီၣ်ခိၣ်လိၤန့ၣ် အတံၤတဲ. ဟဲထီၣ်ဆိလၢဟံၣ်ပူၤ နတဲတဖျၢၣ်န့ၣ် ပာ်လီၤဟီၣ်ခိၣ်လိၤန့ၣ်ဝံၤလီၤ. အါ တံၤတဲတဖျၢၣ်ပာ်လီၤဟီၣ်ခိၣ်လိၤဒုးကဲထီၣ်ဝဲလဲၣ်, တဲတဖျၢၣ်တဲလုၢ်ဒိၣ်ပှ့ၤဒိၣ်ဒီး လၢဘၣ်တဲသကိးတၢ်နနၤတၢ်ဂ့ၢ်န့ၣ် ခီဖျိလၢတဲတဖျၢၣ်အတၢ်ဂ့ၤလီၤ. အါ တဲတဖျၢၣ်ဒုးပာ်လီၤဟီၣ်ခိၣ်လိၤကဲထီၣ်ဝဲ. ပှၤ ဖဲန့ၣ်ဘျီဒီးကၠီဖိၣ်ဃဲန့ၣ် အဝဲပုၢ်လီၤဒီးတဲစ့တဲဖးဒိၣ်တဖျၢၣ်န့ၣ် လဲၤထီၣ်လၢသဝီသးပှၢ်ဟံၣ်ပူၤန့ၣ် ကၠီဖိၣ်ဃဲန့ၣ် အဝဲလဲၤထီၣ်လၢသဝီသးပှၢ်ဟံၣ်ပူၤလီၤဒီး သဝီသးပှၢ်န့ၣ် စံးကၠီဖိၣ်ဃဲ, ဒီးဖိဒိၣ်ဖိၣ်ဃဲနတၢ်အံၤ, နမၤဒီးနတဲဖးဒိၣ်တဖျၢၣ်နတၢ်အံၤ နကလဲၤတုၤက့ၤတုၤဖဲလဲၣ် နတၢ်အံၤတၢ်ဂ့ၢ်တၢ်ကျိၤ. တမ့ၢ်ဘၣ် တံၤအဝဲဒၣ် အခဲအံၤန့ၣ်န့ၣ် ယၤန့ၣ်န့ၣ် ယဘၣ်ဆိၣ်ဂ့ၤမး ယဘၣ်ဆိၣ်ဂ့ၤအဃိသတးန့ၣ်ဒီး ယအဲၣ်ဒိးလီၤန့ၢ်က့ၤ ယပှၤဒူဖိသဝီဖိဒီတသဝီလၢအကမူၤကမၣ်အိၣ်ဝဲဒၣ်ဒီးသ့ၣ်ခိၣ်ဖးဒိၣ်တဂၤန့ၣ်, ဘၣ်မနုၤဃိလဲၣ် အခဲအံၤန့ၣ် ယထံၣ်ဘၣ်လၢယပှၤဒူဖိသဝီဖိကျါန့ၣ် တၢ်ဖံးအီၣ်မၤအီၣ်တဘၣ်ဂီၢ်ဘၣ်ဝံၤလီၤဒီး သူၣ်ဘၣ်ဖှီၣ်သးဘၣ်ဖှီၣ် တကးဒံးဘၣ်အမဲာ်ညါန့ၣ်န့ၣ် အသုသ့ၣ်လီၤကမၣ်တန့ၢ်လၢၤဘၣ်ဘျီဒီး အသုသ့ၣ်အကျီၢ်ပနၢ်ကျါန့ၣ် သ့ၣ်ခိၣ်ဖးဒိၣ်ဟံးက့ၤအသုသ့ၣ်တၢ်, အသုသ့ၣ်လီၤကမၣ်မ့ၢ်တိၢ်မး သ့ၣ်ခိၣ်ဖးဒိၣ်ဟံးက့ၤအသုသ့ၣ်ကျီၢ်ပနၢ်ဘျီအဃိန့ၣ်ဒီး အခဲအံၤန့ၣ်နီၤ လၢယပှၤဒူဖိသဝီဖိခဲလၢာ်ခဲဆ့အဂီၢ်န့ၣ်န့ၣ် ယအဲၣ်ဒိးလီၤန့ၢ်က့ၤယပှၤသဝီဖိကမၣ်မး. ဒီးဖဲန့ၣ်ဘျီဒီး သဝီသးပှၢ်န့ၣ် ဝဲကနၣ်ဝဲဒၣ် ကၠီဖှိၣ်ဃဲတဂၤတဲတၢ်ခါလီၤဆီက့ၤနၤနီၤ, ပှၤတဂၤဒီးအိၣ်ညါ ကိးဘျီကိးဘျီကိးနံၣ်အနံၣ်အလါပှဲၤပှဲၤ တထံၣ်လၢကျိၣ်စ့အိၣ်နီတဘျီ, လၢတၢ်တဘျီညါ အဝဲကလီၤပသ့ၣ်န့ၢ် ပှၤဒူဖိသဝီဖိကျါ ဒီတသဝီကမၣ်တခါဒီး ပှၤလီၤကမၢကမၣ်လီၤဆိကမိၣ်က့ၤနၤနီၤ. ဖဲန့ၣ်ဘျီန့ၣ် သဝီသးပှၢ်ဒီး အဝဲတဲန့ၢ်ကၠီဖှိၣ်ဃဲန့ၣ်, ဒီးဖိဒိၣ်ဖှိၣ်ဃဲနတၢ်အံၤ မ့ၢ်ကဲနကလီၤန့ၢ် နပှၤဒူဖိသဝီဖိကမၣ်န့ၣ်န့ၣ် နကျိၣ်ဖိစ့ဖိမနၤ ဘၣ်ဂီၢ်ဧါ, နတၢ်အံၤ နကျိၣ်ဖိစ့ဖိမနၤပၣ်လံဧါ. ဒီးစ့ဒီးအံၤမး သးပှၢ်နကွၢ်ဘၣ်ယဲတဲပူၤအံၤန့ၣ် တတဲမုာ်မုာ်လီၤ, မ့ၢ်လိၣ်ဘၣ်န့ၣ်န့ၣ် အိၣ်ဒံး, ယၤန့ၣ်န့ၣ် တၢ်ထူးတၢ်တီၤလၢယလဲၤဆါလၢခူပူၤဝ့ၢ်ပူၤန့ၣ် တလၢၤဒံးဘၣ်, ယထူဖိလွဲဖိအိၣ်ဒံး. နာ်က့ဟီန့ၣ်န့ၣ် ထဲတမံၤန့ၣ်န့ၣ် သးပှၢ်နတဘၣ်လိၣ်ဆိကမိၣ်လၢ ယန့ၢ်ကျိၣ်န့ၢ်စ့အါ ယန့ၢ်ထူတၢ်ထူးတၢ်တီၤတဖၣ်န့ၣ် နတဘၣ်ဆိကမိၣ်လၢယဟးတမျးန့ၢ်ဟးအီၣ်ဟုၣ်န့ၢ်တဂ့ၤအီၤ. တၢ်ဝဲန့ၣ်န့ၣ် အဝဲဒၣ်တၢ်ဆိၣ်ဂ့ၤဆိၣ်ဝါလၢယဂီၢ်လီၤ. ဒီးသဝီသးပှၢ်ဒီး အဝဲတဲန့ၢ်ကၠီဖှိၣ်ဃဲန့ၣ်, ဖိဒိၣ်ဖှိၣ်ဃဲ, ဖါတံၢ်တဆိကမိၣ်ဘၣ်ယံာ်ယံာ်န့ၣ်န့ၣ်, ဖါတံၢ်နာ်အီၣ်နၤလီၤ. နာ်က့ဟီန့ၣ်န့ၣ် နမ့ၢ်မၤစၢၤနပှၤဒူဖိသဝီဖိအီၤန့ၣ်ဒီး ဖါတံၢ်ကတဲနၤလၢတၢ်ဘျုးဖးဒိၣ်လီၤ. ဝဲဒုးဖါတံၢ်သးခုဃုာ်ဒီးနၤလီၤ, ဖါတံၢ်တဆိကမိၣ်ကမၣ်နၤဘၣ်. ဒီးဖဲန့ၣ်ဘျီဒီး ကၠီဖှိၣ်ဃဲန့ၣ် အဝဲတဲန့ၢ်သဝီသးပှၢ်န့ၣ်, မ့မ့ၢ်သဝီသးပှၢ် မ့မ့ၢ်ကန့ၣ်ခီန့ၣ်န့ၣ် အခဲဒုးယတအဲၣ်ဒိးမၢလၢနကမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်. ပုၢ်လီၤဒီးစ့ဖးဒိၣ်တတဲအံၤန့ၣ်, နကိးလီၤဒီးနပှၤဒူဖိသဝီဖိတဂၤခံဂၤဘျီဒီးလဲၤလၢ သ့ၣ်ခိၣ်ဖးဒိၣ်ဟံၣ်န့ၣ်, လဲၤလၢသ့ၣ်ခိၣ်ဖးဒိၣ်ဟံၣ်ဘျီဒီး လဲၤလီၤန့ၢ်က့ၤယပှၤဒူဖိသဝီဖိ ကယဲၢ်မ့ၢ်ပှၤလၢကမူၤကမၣ်အိၣ်ကျါန့ၣ် လီၤန့ၢ်က့ၤအီၤခဲလၢာ်. တုၤလၢနလီၤန့ၢ်က့ၤယပှၤဒူဖိသဝီဖိအကမၣ်မ့ၢ်တိၤလၢသ့ၣ်ခိၣ်ဖးဒိၣ်တဂၤန့ၣ် အိၣ်ခဲလၢာ်ဘျီန့ၣ်နီၤ, မၢက့ၤပှၤဒူဖိသဝီဖိကျါန့ၣ် လဲၤဟံးန့ၢ်က့ၤအသုသ့ၣ်ကစၢ်ကျီၢ်ကစၢ်ပနၢ်လၢသ့ၣ်ခိၣ်ဖးဒိၣ်န့ၣ်ဒီး အသုသ့ၣ်ကသးခုဒၣ်ဝဲဝံၤလီၤန့ၣ် အသုသ့ၣ်ကဖံးအီၣ်မၤအီၣ်ဘၣ်က့ၤတၢ်ဂ့ၤဂ့ၤဝါဝါဒၣ်ဝဲ. ယပှၤသဝီဖိမ့ၢ်သးခုန့ၣ် ယသးခုလီၤ. ပှၤတုၤလၢသဝီသးပှၢ်န့ၣ်န့ၣ် နၢ်ဟူလီၤဘၣ်ဝဲဒၣ်လၢကၠီဖှိၣ်ဃဲတဂၤန့ၣ် သူၣ်အိၣ်သးအိၣ်တိစၢၤမၤစၢၤဝဲဒၣ်အပှၤဒူဖိသဝီဖိတမီၢ်အံၤဘျီန့ၣ်နီၤ, သဝီသးပှၢ်န့ၣ် သူၣ်ခုသးခုတုၤဒၣ်လဲာ်လၢမဲာ်ထံထီၣ်နီၤ. ဖဲန့ၣ်ဘျီဒီး သဝီသးပှၢ်န့ၣ်န့ၣ် အဝဲစံးဘျုးစံးဖှိၣ်က့ၤဝဲဒၣ်ကၠီဖှိၣ်ဃဲန့ၣ်, ဒီးတုၤလၢကၠီဖှိၣ်ဃဲန့ၣ်န့ၣ်နီၤ, အဝဲတဲသကိးဒီးသဝီသးပှၢ်ဝံၤဘျီဒီး အဝဲပာ်တီၢ်န့ၢ်ဝဲဒၣ်သဝီသးပှၢ်န့ၣ်လၢအစ့တတဲဖးဒိၣ်တတဲန့ၣ်, ဒီးကၠီဖှိၣ်ဃဲန့ၣ် အဝဲပာ်တီၢ်န့ၢ်က့ၤဝဲဒၣ် သဝီသးပှၢ်လၢအစ့ဖးဒိၣ်တတဲန့ၣ်ဘျီန့ၣ်နီၤ, ဖဲန့ၣ်ဘျီဒုန့ၣ်ဒီး ဝံၤလီၢ်ခံလီၤန့ၣ်န့ၣ် ကၠီဖှိၣ်ဃဲန့ၣ် အဝဲဟဲက့ၤလီၤ. ကၠီဖှိၣ်ဃဲန့ၣ် ဟဲက့ၤပူၤလီၢ်ခံလီၤန့ၣ် သဝီသးပှၢ်န့ၣ်န့ၣ် အဝဲကိးလီၤဝဲဒၣ်ဒီးအပှၤဒူဖိသဝီဖိစှၤကိးဂၤ ဝံၤလီၤဒီး ပုၢ်လီၤဝဲဒၣ်ဒီးစ့တတဲလၢကၠီဖှိၣ်ဃဲဟ့ၣ်လီၤဘျီဒုန့ၣ်န့ၣ်နီၤ, သဝီသးပှၢ်န့ၣ် အဝဲပိာ်လီၤဝဲဒၣ်ကျဲလီၤဒီးလဲၤဝဲဒၣ်လၢသ့ၣ်ခိၣ်ဖးဒိၣ်ဟံၣ်န့ၣ်. ပှၤဖဲန့ၣ်ဘျီဒီး မ့မ့ၢ်လၢသ့ၣ်ခိၣ်ဖးဒိၣ်အီၤန့ၣ်န့ၣ်နီၤ အိၣ်ဝဲဒၣ်လၢဟံၣ်ဖးဒိၣ်အပူၤန့ၣ် ပှၤဆ့ၣ်နီၤကွၢ်ဝဲဒၣ်ဒီးအကျီၢ်ဒီဒူၣ်ဒီထၢလၢအဝဲ န့ၢ်န့ၢ်ဝဲဒၣ်လၢပှၤဒူဖိသဝီဖိန့ၣ်, အဝဲဆ့ၣ်နီၤကွၢ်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 ဒၣ်လၢကျဲပူၤန့ၣ် ထံၣ်ဝဲဒၣ်လၢသဝီသးပှၢ်ဟဲဒီးပှၤဒူဖိသဝီဖိလွံၢ်ဂၤယဲၢ်ဂၤနၤဧၢ, ဟဲဒီးတၢ်ဟဲပုၢ်ဒီးတဲဖးဝါတတဲနၤ. ဖဲန့ၣ်ဘျီဒီး သဝီသးပှၢ်န့ၣ်ကွၢ်ဝဲဒၣ်အံၤဟ့ၣ်, တၢ်အံၤ သ့ၣ်ခိၣ်ဖးဒိၣ်ဟံၣ်တဖျၢၣ်အံၤ ဖးဒိၣ်တဖျၢၣ်ညါမး, တၢ်ဒုးလဲၤထီၣ်ဘးကဘူၣ်အနၤ. လၢန့ၣ်ခီဒီး သ့ၣ်ခိၣ်ဖးဒိၣ်အီၤဒီးကွၢ်လီၤဝဲဒၣ်လၢဟီၣ်ခိၣ်လိၤဒီး ထံၣ်လၢသဝီသးပှၢ်ဟဲဒုးတၢ်အံၤဒုးဘၣ်ဒီးဒုးတၢ်ဂ့ၢ်တၢ်ကျိၤကဘၣ်အိၣ်တမံၤမံၤနၤ သးပှၢ်ဝဲဟဲလၢယအိၣ်, ကိးဘျီကိးဘျီပှၤဝဲတထံၣ်ဟဲတုၤကျီကျီဒီး, လၢတၢ်တဘျီညါအဝဲဟဲတုၤလၢယအိၣ်ဟဲဒီးအပှၤဒူဖိသဝီဖိဟဲပုၢ်ဒီးတဲဒုးပှၤဝဲဒီးတၢ်ဂ့ၢ်တၢ်ကျိၤကဘၣ်အိၣ်. ဒီးဖဲန့ၣ်ဘျီန့ၣ် သဝီသးပှၢ်န့ၣ်န့ၣ် အဝဲလဲၤတုၤလၢသ့ၣ်ခိၣ်ဖးဒိၣ်ဟံၣ်ပူၤလီၤဒီး အဝဲတဲန့ၢ်သ့ၣ်ခိၣ်ဖးဒိၣ်န့ၣ်, ပှၤသ့ၣ်ခိၣ်, တၢ်တနံၤညါဒုးဟဲထံၣ်လိာ်သးတနၤဒုးဘၣ်သးတဲသကိးတၢ်တနၤ တၢ်ဂ့ၢ်တၢ်ကျိၤဖးဒိၣ်တမံၤနၤ. ဒီးတၢ်ဂ့ၢ်တၢ်ကျိၤအိၣ်ဒီးမနုၤတမံၤလဲၣ်, သးပှၢ်နတၢ်အံၤ တထံၣ်နဟဲတုၤနီတဘျီ, တၢ်တနံၤညါဒီးနဟဲဒီးနဟဲညါမးဒီးနပှၤဒူဖိသဝီဖိလွံၢ်ဂၤယဲၢ်ဂၤ နဟဲပုၢ်ဒီးတဲဖးဒိၣ်တတဲ, နတၢ်အံၤတၢ်ဂ့ၢ်မနုၤတမံၤလဲၣ်နၤ တဲသကိးဝဲတၢ်နတဲပျးဝဲယၤမိၢ်မိၢ်နီၢ်နီၢ်တထံၣ်ဧါ. သ့ၣ်ခိၣ်ဖးဒိၣ်ဧၢ, အဝဲဒၣ် အခဲအံၤန့ၣ်န့ၣ် လၢယပှၤဒူဖိသဝီဖိ အကမူၤကမၣ်အိၣ်ဒီးနၤကိးဒံနီၢ်ဂၤဒဲးန့ၣ်န့ၣ် နဒွးလီၤန့ၢ်ဝဲယၤ အကမူၤကမၣ်သ့ၣ်တဖၣ်န့ၣ်ထံၣ်, မ့ၢ်အကမူၤကမၣ်သ့ၣ်တဖၣ်န့ၣ် အိၣ်ဒီးနၤထဲထဲလဲၣ်ပှဲၤပှဲၤလဲၣ်. ကယဲၢ်မ့ၢ်ယပှၤဒူဖိသဝီဖိလၢကမူၤကမၣ်အိၣ်ဒီးနၤန့ၣ် ယကလီၤက့ၤနၤခဲလၢာ်လီၤ ယခ့ၣ်လီၤနၤ. အခဲန့ၣ် ယဟဲကၠီဒီးစ့တတဲာ်န့ၣ်ထံၣ်ဧါ. ပှၤဖဲန့ၣ်ဘျီဒုန့ၣ်ဒီး သ့ၣ်ခိၣ်ဖးဒိၣ်နာ်က့သ့ၣ်တုၤလၢထံၣ်လီၤဝဲဒၣ် သဝီသးပှၢ် တဲဘၣ်အီၤလၢဟဲကၠီဒီးစ့ဖးဒိၣ်တတဲာ်ကလီၤက့ၤ ကယဲၢ်မ့ၢ်ပှၤသဝီဖိကမၣ်လၢအိၣ်ဒီးခဲလၢာ်ဘျီန့ၣ်နီၤ. ဖဲန့ၣ်ဘျီဒုန့ၣ်ဒီး သ့ၣ်ခိၣ်ဖးဒိၣ်န့ၣ်နာ်က့သ့ၣ်န့ၣ် ကွၢ်ဝဲဒၣ်စ့တတဲာ် တမ့ၢ်စ့စှၤမိၢ်ကၢဒၣ်နီၤ, စ့ဒီတတဲာ်မ့ၢ်တၢ်စှၤဘၣ်နီၤ. ဖဲန့ၣ်ဘျီဒုန့ၣ်ဒီး သ့ၣ်ခိၣ်ဖးဒိၣ်န့ၣ် အဝဲတဲဘၣ်န့ၢ်ဝဲဒၣ်သဝီသးပှၢ်န့ၣ်, ပှၤသးပှၢ်နတၢ်အံၤဒုး မ့ၢ်နစ့တတဲာ်ဒုးဘၣ်ဒီးဒုး နလီၤန့ၢ်နပှၤသဝီဖိကမၣ်တိၤဒီသဝီညါ, နစ့တတဲာ်တမ့ၢ်စ့စှၤမိၢ်ကၢဒၣ်ဒီး, နာ်က့ဟီန့ၣ်န့ၣ်, အိၣ်ခိးဆိ ယကဒွးလီၤပၠးဘၣ် ယစ့နီၣ်ဂံၢ်လၢအဝဲဒၣ်နပှၤဒူဖိသဝီဖိဘၣ်ဟ့ၣ်ယၤန့ၣ်နီၤ, ယကဒွးထီၣ်က့ၤသဝီဒီတဖျၢၣ်လီၤ. ဒ်သိးနတဲယၤအသိးန့ၣ်ဒုး ယကဒွးလီၤပၠးဘၣ်ထံၣ်မ့ၢ်လီၤလၢထဲလဲၣ်ထဲလဲၣ် ယကကွၢ်က့ၤလၢယတၢ်ကွဲးနီၣ်ကွဲးဃါဧိၤ. ဖဲန့ၣ်ဘျီဒုန့ၣ်ဒီး သ့ၣ်ခိၣ်ဖးဒိၣ်န့ၣ်န့ၣ် အဝဲက့ၤကွၢ်က့ၤဝဲဒၣ်လၢအလံာ်တၢ်ကွဲးနီၣ်ကွဲးဃါပူၤနီၤ, ကယဲၢ်မ့ၢ်ပှၤဒူဖိသဝီဖိတဂၤဘၣ်တဂၤစုာ်စုာ်လၢကမူၤကမၣ်အိၣ်ဒီး စ့မိၢ်ပှၢ်မ့ၢ်ဂ့ၤ စ့အ့ၣ်မ့ၢ်ဂ့ၤန့ၣ် အဝဲဒွးလီၤဝဲဒၣ်နီၤ. အဝဲဒွးလီၤဝဲဒၣ်သဝီဒီတဖျၢၣ်လီၤန့ၣ်နီၤ, လီၤလၢဝဲဒၣ်ထဲန့ၣ်ထဲန့ၣ်ထဲန့ၣ်ဘျီဒုန့ၣ်န့ၣ်နီၤ, ပှၤ ဖဲန့ၣ်ဘျီဒုန့ၣ်ဒီး အဝဲဒၣ်သဝီသးပှၢ်န့ၣ်န့ၣ် အဝဲထုးထီၣ်ဟ့ၣ်လီၤဝဲဒၣ်သ့ၣ်ခိၣ်ဖးဒိၣ်တဂၤန့ၣ် စ့လၢအတဲပူၤန့ၣ်, ထုးလီၤဝဲဒၣ်စ့တတြံၤဝံၤတတြံၤ တတြံၤဝံၤတတြံၤနီၤ, ဟ့ၣ်လီၤဝဲဒၣ်သ့ၣ်ခိၣ်ဖးဒိၣ်န့ၣ်. ဒီးဖဲန့ၣ်ဘျီဒီး သ့ၣ်ခိၣ်ဖးဒိၣ်နာ်က့သ့ၣ်န့ၣ် မၢဝဲဒၣ်အပျဲၢ်နၤဝဲဒၣ်စ့တဖၣ်န့ၣ်န့ၣ်နီၤ. ဖဲန့ၣ်ဘျီဒီး သ့ၣ်ခိၣ်ဖးဒိၣ်န့ၣ် ကွၢ်ဝဲဒၣ်အံၤဒီး သဝီသးပှၢ်တဂၤစ့အါရၤလံ. ပှၤတဂၤအံၤဒီး စ့အါညီတဘၢခီၣ်ဒုးတမ့ၢ်ဘၣ်နီၤ. ဘၣ်ယၤဒူပူၤသဝီပူၤဒီး ပှၤကဲဒိၣ်ကတၢၢ်ယၤဒီး လၢဝဲတဂၤအစ့အါတၢ်တခါအံၤ ပှၤမ့ၢ်လၢၤဘၣ် ပှၤဝဲဒုး အကဘၣ်လဲၤန့ၢ်န့ၢ်စ့တၢ်လီၢ်တကွဲးကွဲး ဘၣ်စးပၠးဝဲဒၣ်. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ်သ့ၣ်ခိၣ်ဖးဒိၣ်န့ၣ်န့ၣ် တုၤလၢအဝဲန့ၢ်ဝဲဒၣ်စ့လၢသဝီသးပှၢ်အိၣ်ဝံၤလၢာ်လီၤန့ၣ်နီၤ, အဝဲစးဝဲဒၣ်သဝီသးပှၢ်န့ၣ်, ဝ့ၢ်သးပှၢ်, အဝဲဒၣ် ယဘၣ်သးစးနၤတၢ်တမံၤနၤ. ဒီးနစးယၤသ့ၣ်ခိၣ် မၤသးစးယၤတၢ်မနုၤလဲၣ်နၤ. အတမ့ၢ်ဘၣ် နတၢ်အံၤ နၤတဂၤအံၤ နစ့အါညီဒီဒူၣ်ဒီထၢတုၤလၢနလီၤန့ၢ်က့ၤပှၤဒီတသဝီအကမူၤကမၣ်န့ၣ်န့ၣ်, နစ့တကျါလဲၤန့ၢ်ဖဲလဲၣ်. ဘၣ်ယၤဒီးယကွၢ်က့ၤဃဲၤဃဲၤဒီး ပှၤအိၣ်ဒူပူၤသဝီပူၤ ပှၤစ့ကအါယၤအံၤတထံၣ်နီတဂၤဒီး လၢနၤတဂၤန့ၣ် ဟဲပုၢ်ပသးနစ့ဒီတတဲာ်ညါနဒၣ်အံၤ နလဲၤန့ၢ်န့ၢ်စ့ကျါဒီဒူၣ်ဒီထၢယမ့ၢ်နလဲၤန့ၢ်ဖဲလဲၣ်. ဒီးဖဲန့ၣ်ဘျီဒီးသဝီသးပှၢ်န့ၣ် အဝဲတဲဘၣ်န့ၢ်ဝဲဒၣ် သ့ၣ်ခိၣ်ဖးဒိၣ်န့ၣ်, သ့ၣ်ခိၣ်ဧၢ, စ့ကျါန့ၣ် တမ့ၢ်ယစ့ဘၣ်. ပှၤလၢအလီၤန့ၢ်ပှၤဒူဖိသဝီဖိကမၣ်န့ၣ်န့ၣ် အကဲဝဲဒၣ်ကၠီဖီၣ်ဃဲဃီ. တၢ်အံၤန့ၣ် ကၠီဖီၣ်ဃဲအစ့, ကၠီဖီၣ်ဃဲန့ၣ်န့ၣ် အဝဲဟဲလၢယအိၣ်ဘျီဒီး အဝဲဟဲဟ့ၣ်ယၤဒီးစ့ဖးဒိၣ်တတဲာ်ဘျီန့ၣ် အဝဲတဲဘၣ်ယၤလၢ အကလီၤန့ၢ်က့ၤအပှၤဒူဖိသဝီဖိကယဲၢ်မ့ၢ်ကမူၤကမၣ်အီၤလၢဒူပူၤသဝီပူၤအံၤ. အဃိဒီးခဲန့ၣ်န့ၣ်နီၤ ဒ်ကၠီဖီၣ်ဃဲမၢလီၤယၤအသိးန့ၣ်ဒီး ယဟဲလီၤန့ၢ်က့ၤ ပှၤဒူဖိသဝီဖိကျါကမၣ်လီၤ. ဝ့ၢ်ဖဲန့ၣ်ဘျီဒုန့ၣ်ဒီး သဝီသးပှၢ်န့ၣ်န့ၣ် အဝဲ ကနၣ်ဝဲဒၣ် အဝဲ ပကတဲသ့ၣ်ခိၣ်ဖးဒိၣ်န့ၣ် ကနၣ်ဝဲဒၣ်သဝီသးပှၢ်တဲတၢ်တခါအံၤဒုးမ့ၢ်ဝဲလဲၣ်နၤ, ကၠီဖီၣ်ဃဲတဂၤအံၤဒီး ပူၤကွံာ်စှၤနံၤစှၤသီဒီး ဟဲတူၢ်ငါဟဲကဲန့ၢ်လၢယပျဲၢ်ဟဲဒုးအီၣ်ယကျီၢ်ဆၣ်ဒုးဒီး ဟဲကွၢ်န့ၢ်ယကျီၢ်ဒီး ယဟ့ၣ်အီၤတနံၤလွံၢ်ဘးယဲၢ်ဘးလီၤဒီး အခဲအံၤ အဝဲစ့အိၣ်ညါဒီဒူၣ်ဒီထၢဒီတဲာ်ဒုး ယတနာ်အီၣ်ဘၣ်သးပှၢ်န့ၣ်တၢ်အံၤ, ပှၤဝဲဒုးအတၢ်ခူသူၣ်ကဘၣ်အိၣ်တကွဲးကွဲးလီၤ. ပှၤဝဲဒုးအတၢ်ခူသူၣ်ကဘၣ်အိၣ် အတၢ်ခူသူၣ်မ့ၢ်တအိၣ်ဘၣ်ဒီး အစ့တအါတမီၣ်အံၤဘၣ်. မၤတၢ်ဝဲ ပှၤဝဲဒုးယကဘၣ်ဃုသ့ၣ်ညါအတၢ်ခူသူၣ်. ဒီးသဝီသးပှၢ်ဒီး အဝဲတဲန့ၢ်သ့ၣ်ခိၣ်ဖးဒိၣ်န့ၣ်, ပှၤသ့ၣ်ခိၣ်ဖးဒိၣ်, ယၤဒုးကျၢၤလၢၤဘၣ်. ယဲဒၣ်ဒုးဒ်ကၠီဖီၣ်ဃဲမၢလီၤယၤအသိးန့ၣ်ဒီး ယၤဒ်က့သ့ၣ်ယဟဲလီၤ. ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်န့ၣ်နီၤ, အဝဲဒၣ် သဝီသးပှၢ်န့ၣ် တုၤလၢအဝဲလဲၤလီၤန့ၢ်က့ၤပှၤဒူဖိသဝီဖိကမူၤကမၣ်ဝံၤလၢာ်ဘျီန့ၣ်နီၤ, အဝဲ ဟိးဆၢထၢၣ်ဘျီဒီး ယီၤလီၤဒၣ်ဒီးအစ့ဘိၣ်လၢအိၣ်တ့ၢ်က့ၤတစဲးတမှဲးလီၤဒီး အဝဲစံၣ်လီၤလၢသ့ၣ်ခိၣ်ဖးဒိၣ်ဟံၣ်ပူၤလီၤန့ၣ် သဝီသးပှၢ်န့ၣ်က့ၤက့ၤဝဲဒၣ်လၢဟံၣ်အဃီန့ၣ်လီၤနီၤ. ဒီပုၢ်ဒီဝဲၢ်သ့ၣ်ဧၢနီၤ, အဝဲဒၣ်ကၠီဖီၣ်ဃဲကဲထီၣ်သ့ၣ်ခိၣ် ခီဖျိလၢ မုၢ်ဃါမုၢ်ကျီၢ်မိၢ်ဝါတဒုအဃိန့ၣ်နီၤ, တၢ်တဲပူတၢ်လၢပျၢၤအကူးနီၣ်ဂံၢ်တၢဒုဒီး ပကပာ်အိၣ်မတုၤဆိဖဲနီၤ, ပကဟဲထံၣ်လီၤကဒီးပသးလၢအကူးနီၣ်ဂံၢ်ခံခဲမုၢ်ကၢၤ, မ့မ့ၢ်လၢအကူးနီၣ်ဂံၢ်ခံဒု ကၠီဖီၣ်ဃဲဒုကကဲထီၣ်သ့ၣ်ခိၣ်ဖးဒိၣ်ဒိးန့ၢ်ဒံးအလီၢ်ဒံး, ဝံၤဘျီန့ၣ် ကၠီဖီၣ်ဃဲဒီးသ့ၣ်ခိၣ်ဖးဒိၣ်န့ၣ်န့ၣ်နီၤ ကဘၣ်သဂၢၢ်လိာ်သးလၢ ပကတဲပှၤကွၢ်တလီၤ ပှၤကကူၣ်အီၤလၢကျဲဒ်လဲၣ်ဒ်လဲၣ်ခီဒီး ပကဟဲဒိကနၣ်သကိးလၢအကူးနီၣ်ဂံၢ်ခံခဲမုၢ်ကနီၤ, မ့မ့ၢ်လၢအကူးနီၣ်ဂံၢ်တၢဒုး ပကပာ်အိၣ်မတိၤဆိဝဲလီၤ. ဒီးလၢ တၢ်အဒိၣ်ကတၢၢ်တမံၤန့ၣ်နီၤ ယသးအိၣ်ဃ့သကွံကညးဘၣ်ဒီပုၢ်ဒီဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, လၢယဟဲတဲတၢ်တဲပူတၢ်လၢပျၢၤလၢဆၢကတီၢ်နၣ်ရံၣ်ခဲအံၤန့ၣ်နီၤ ယတၢ်ပိၢ်တၢ်တဲလဲၤသးတဘျ့တဆီကမူးကမၣ်လီၤတိၢ်လီၤတဲာ်မ့ၢ်အိၣ်ဘၣ်ဖုးန့ၣ် ဝံသးစူၤကွၢ်ကပၤဘၣ်ယတၢ်ဂ့ၢ်စံးဘၣ်စၢ်န့ၣ်တက့ၢ်. အန့ၣ်န့ၣ်န့ၣ်နီၤ တၢ်အဒိၣ်ကတၢၢ်န့ၣ် ယသးအိၣ်စံးဘျုးဘၣ်ပှၤကိးဒံနီၢ်ဂၤဒဲးလၢသူၣ်လၢသးဒီဖျၢၣ်လီၤ. ခီဖျိလၢသုဟဲဒိကနၣ်ယတၢ်တဲပူတၢ်လၢပျၢၤ သုဟဲဟ့ၣ်ဂံၢ်ဟ့ၣ်ဘါယၤအဃိန့ၣ်နီၤ ယစံးဘျုးဘၣ်သုကိးဒံနီၢ်ဂၤဒဲး ဒီးဆၢဂ့ၤဆၢဝါဘၣ်သုမ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.